အဝဲသရၣ်ဝါန့ၣ် လၢ ဗိုလ်ချုပ်အောင်မြင့်, ဗိုလ်ချုပ်အောင်မြင့်, ဗိုလ်ချုပ်အောင်မြင့်ဒီးအဝဲ ဗိုလ်ချုပ်ဝါန့ၣ်ဟီဒီး တဲကဲဝဲ အိၣ် Canada ခဲအံၤ လါမတၤလဲၣ်. တနံၤညါအံၤဒ်န့ၣ် တၢ်ကိးဂ့ၤမးနီၤ, တၢ်ကိးဒီးအဃိသတးဒီး ပဒီပုၢ်ဒီဝဲၢ်အါဂၤ ပကိးလိာ်သးတနံၤညါ ပကဟးလိာ်ကွဲနီၤ, ပကဟးလိာ်ကွဲ ပက ခီပညီ ပအဲၣ်ဒိးတဲလၢထံကီၢ်ဖဲအတၢ်သိၣ်တၢ်သီ တၢ်ပနီၣ်သ့ၣ်တဖၣ် ပပာ်ကဲဝဲဒ်လဲၣ်, ပပာ်ကဲဝဲဒ်လဲၣ် ဒီးပကလဲၤဟးလၢကဘီယူၤပျီ ပကဟးလၢထံကျိနံၤ ဒီးပကဟးလၢအဝဲ ဘျီၣ်ဘျီၣ်မ့ၢ်နီၤ, parliament န့ၣ် ပကိးလၢ ကီၢ်ပယီၤ ပမ့ၢ်တဲလၢပှၤကညီကျိာ်လၢ လၢဘျီၣ် လၢခိၣ်နၢ်အိၣ်တၢ်လီၢ်နီၤ, လၢဘျီၣ်လၢခိၣ်နၢ်အိၣ်တၢ်လီၢ်အဃိသတး ပတနံၤညါပကဟးလိာ်ကွဲတုၤဖဲန့ၣ် ဒီးပကဒိးပၠးသုတၢ်ဂီၤ ဒီးခါဆူညါ တမ့ၢ်လၢခီပညီ ပအဲၣ်ဒိးတဲလၢ ပမၤတၢ်သ့ၣ်တဖၣ် တမ့ၢ်လၢပကၠိဘၣ်, ခီပညီပကကဲဝဲဒၣ် ပကဟံးန့ၢ်တၢ်မၤလိမ့ၢ်နီၤ, အလီၢ်အိၣ်လၢပကဟံးန့ၢ်တၢ်မၤလိအဃိသတးဒီး ပကဟးလိာ်ကွဲတနံၤညါအံၤမ့ၢ်နီၤ, အဃိန့ၣ် အဲၣ်ဒိးဒုးသ့ၣ်ညါသုဒ်လီၤ. အဝဲယဟံးလီၢ်ခံ, ယဟံးလီၢ်ခံအါဒ် တနံၤညါအံၤဒ် ပဆိကမိၣ်လၢ ပက စးထီၣ်သူၣ်အီၣ်တၢ် ပျးအီၣ်တၢ်နီၤ, အဃိတၢ်လံၤဒ်ဟဲမဲထီၣ်လံနီၤ, တနီၤန့ၣ် အဝဲအံၤတၢ်နါမူ တၢ်ဒိးဝဲအံၤန့ၣ်န့ၣ် ပှၤတနီၤဒ်ကသ့ၣ်ညါဝဲ အဝဲန့ၣ်ဟဲဝဲဒၣ်လၢ Cambodia လၢလီၢ်ကီၢ်လၢန့ၣ်နီၤ, အဝဲန့ၣ် နကွၢ် ခိးကွၢ်လၢအကထီထီၣ်ကဲ ဘၣ်ဆၣ်ခဲဒ်ဟဲမဲထီၣ်ပြံပြံဖိန့ၣ်လီၤ. နၢမူ ယဖီဃိထံဆၢ ဒီး ယလဲၤဟံးလၢအဝဲန့ၣ်မ့ၢ် သရၣ်ယိၤဒိၣ် သရၣ်ယိၤဒိၣ်အမံၤပှၢ်အိၣ်ဒီး အမံၤပှၢ်န့ၣ် ဟ့ၣ်ဒုးသိၣ်ယၤခံဘိသၢဘိဒီး ယဟဲက့ၤပှ့ၢ်လီၤအဝဲ ပှၢ်ချ့မး တၢ်ခွဲး ပှၢ်ချ့မး, အခီပညီ မ့မ့ၢ်လၢပအိၣ်န့ၣ် ပကိးလၢယ့ကစိ အမံၤကစိဧါနီၤ, တၢ်ဘၣ်ဆၣ်န့ၣ် အကဲဝဲတၢ်နၢမူတကလုာ်လီၤမ့ၢ်နီၤ. လဲၤကဲလဲၤနီၤ, လဲၤလီၤ, ပကဟးလီၤနီၤ, ပကဟးဘၣ်ဆၣ်နာ်က့ တဲ အဲၣ်ဒိးတဲဂုာ်သုစဲးနီၤ, နမ့ၢ်ကွၢ်လၢတၢ်ပျီပူၤဒီးတၢ်ကိၢ်ဖးဒိၣ်က့နီၤ, တၢ်ကိၢ် ကီၢ်ပ့ၤတၢ်ကိၢ်ဘၣ် ဘၣ်ဆၣ်နာ်က့ နာ်က့ နမ့ၢ်ဟဲတုၤဖဲန့ၣ် တၢ်မ့ၢ်ကိၢ်ဘၣ်ဆၣ်နာ်က့ သူၣ်ခုသးခုဘၣ်လဲၣ်န့ၣ် သ့ၣ်နီၣ်တၢ်တဘ့ၣ်နီၤ, အဝဲန့ၣ် တကၠိၢ်ဖိန့ၣ် တမၤသ့နီၤ, အဝဲန့ၣ် မ့ၢ်ဒၣ်ဖဲတၢ်ဆၢကတီၢ်ခဲအံၤ, အဝဲန့ၣ်တၢ်ဆၢကတီၢ်ခဲအံၤ ပကိးလၢ spring time မ့ၢ်နီၤ, spring time မူခိၣ်စူၤဆၢကတီၢ် ဘၣ်ဆၣ်နာ်က့ သးခုလၢမုၢ်ကိၢ်လီၤတဂ့ၤ, ယအဲၣ်ဒိးတဲဃုာ်ဒီပုၢ်ဒီဝဲၢ်တဲဘၣ် သးခုတဂ့ၤ. အဝဲ spring time နီၤ, အဝဲမ့ၢ်ဝဲဒၣ်လါ April မ့ၢ်, လါ April, လါ April ဒ် လဲၤနကါသ့, နနီၢ်ကါကိၢ်ညါ, ယဒိၣ်တၢ်ဂီၤ, လဲၤနကါ. ပှၤကညီကါဒ်လဲၤလီၤ, ပှၤကညီကါဒ် ခံဒ်ကဘၣ် ကျိးကျိးကျိးကွဲး. အဝဲန့ၣ် အဲၣ်ဒိးတဲပၠးသုနီၤ, ဘၣ်ဃးလၢကီၢ်ဖဲအံၤဒီး အိၣ်ဒၣ်တၢ်သိၣ်တၢ်သီ ပှၤဖဲလဲၣ်တဂၤလၢနီၢ်ကါန့ၣ်, ပှၤ passenger မ့ၢ်ဂ့ၤ, ပှၤဒၢးကါမ့ၢ်ဂ့ၤ, ပှၤနီၢ်ကါမ့ၢ်ဂ့ၤန့ၣ် seat belt တဘိန့ၣ် လ့ၤတက့ၤတဘၣ်သးပနီၣ်ဘၣ်နီၤ, အဝဲန့ၣ် ဝဲဒၣ် ကီၢ်ဖဲအတၢ်သိၣ်တၢ်သီနီၤ. Coffee ဆိနီၤ. size အိၣ်ဖဲခံဘ့ၣ်နီၤ, သုကထံၣ်ဘၣ် size တဘ့ၣ် တၢတဘ့ၣ်န့ၣ် ကထံၣ်ဝဲဒၣ်ဒီးကါဂီၤနီၤ, ကါဂီၤဘ့ၣ်န့ၣ် အခီပညီ အဝဲတဲဝဲဒၣ် ပှၤအိၣ်ခိး bus အတၢ်လီၢ်နီၤ, ပှၤအိၣ်ခိး bus တၢ်လီၢ် ဒီးဖဲန့ၣ် bus အနီၣ်ဂံၢ်န့ၣ် အိၣ်ဝဲဒၣ်ဒီးတၢ်ဖီလာ်နီၤ, အဝဲဒၣ်တၢ်လီၢ်ဖဲအံၤန့ၣ် နပာ်ကါတန့ၢ်ဘၣ်နီၤ, အဝဲန့ၣ် နမ့ၢ်ထံၣ်တၢ်ပနီၣ်ဝဲအံၤန့ၣ် ထီဘိသ့ၣ်နီၣ်ထီၣ်ပာ်ကါတန့ၢ်. Okay နီၤ, ဒီပုၢ်ဒီဝဲၢ်သ့ၣ် အဝဲအံၤတၢ်ပနီၣ်တၢ်မနုၤလဲၣ် maximum 40 area ဝဲဘၣ်မနုၤအဃိလၢပှၤဘၣ်ဒိဝဲဒၣ် ပှၤဘၣ်ဟးဝဲဒၣ် 40 လဲၣ်, အကဲဝဲဒၣ် ခီဖျိလၢပှၤကမျၢၢ်ဟးထီၣ်လၢလိၤအါတလၢ, ဒီးနမ့ၢ်နီၣ်အါဒ်န့ၣ် 40 န့ၣ် ဖဲန့ၣ်ဒီး ကွဲးဃာ်ဝဲဒၣ် အဝဲ ဖဲန့ၣ်တၢ်မ့ၢ်ထံၣ်န့ၢ်အီၤတဂၤလၢ်လၢ်န့ၣ် တၢ်ဟ့ၣ်အီၤ ticket သ့မးနီၤ. Okay နီၤ, ယက zoom န့ၢ်သုစဲးဖိနီၤ. Okay အဝဲန့ၣ် တၢ်ပနီၣ်တၢတခါ သုထံၣ်ပျၢ်ခိၣ်လၢဘၣ်တၢ်တိာ်တဲာ်အခါ အဝဲန့ၣ် နဖဲမ့ၣ်အူဂီၤန့ၣ် န turn န့ၣ်စံးဒၣ်န့ၣ် နကလဲၤလၢစုစ့ၣ်ဘၣ်န့ၣ် လၢစုထွဲဘၣ်တန့ၢ်ဘၣ်နီၤ. ဒီးလၢအံၤခါန့ၣ် U-turn တဲဝဲဒၣ် အခီပညီနဃၣ်တရံးနခိၣ်တန့ၢ်ဘၣ်နီၤ. နဃၣ်တရံးနခိၣ်တန့ၢ်ဘၣ် ဖဲအဝဲတၢ်ဆၢကတီၢ်ဖဲအဝဲတၢ်ဒုးနီၤ. တဘျီဒ်န့ၣ် လၢတၢ်မဲာ်ညါန့ၣ်နီၤ လၢတၢ်မဲာ်ညါန့ၣ် အဝဲန့ၣ်ပၠးဃာ်သုလံနီၤ. အခီပညီန့ၣ် ဖဲမ့ၣ်အူဂီၤဆၢကတီၢ်မ့ၢ်ဂ့ၤ ဘျီန့ၣ် ကီဝဲ yesam န့ၣ် သုကထံၣ်ဝဲ V တဖျၢၣ်နီၤ. V တဖျၢၣ်န့ၣ်န့ၣ် သုမ့ၢ်ထံၣ်န့ၣ် လ့ၤတက့ၤ တၢ်ဝဲန့ၣ် သုမ့ၢ်ထၢန့ၣ် သုဘၣ်ကွၢ်ဝဲဒၣ် ကျဲကိးဘိဒဲးနီၤ, အဝဲန့ၣ် ထီဘိသုဘၣ်ပာ်လၢ turn right, က turn right ဖဲန့ၣ်န့ၣ် သုကထံၣ်ဘၣ်လၢ မ့ၣ်အူဂီၤ အဝဲပာ်ပနီၣ် မ့ၣ်အူဂီၤဖျၢၣ်တိာ်တဲာ်ဝဲခရၣ်ကျါန့ၣ် အဝဲလ့ၤတက့ၤန့ၣ်တဘၣ်ထၢဘၣ်နီၤ. အဝဲန့ၣ်နမ့ၢ်ထၢန့ၣ် မ့ၢ်သၢပီၢ်မ့ၢ်လွံၢ်ပီၢ်လဲၣ် သုကဘၣ်ဟ့ၣ်လီၤနီၤ. အဝဲန့ၣ် မ့ၢ်ဒၣ်တၢ်ဟ့ၣ်ပလီၢ်သုကိးဂၤဒဲးလီၤ. သုမ့ၢ်ဟဲဘၣ်ဖုးလၢခံ ပှၤလၢဟဲလၢ Canada သ့ၣ်တဖၣ်မ့ၢ်ဂ့ၤ US မ့ၢ်ဂ့ၤ ညါကိးဂၤဒ်တနၢ်ပၢၢ်ဘၣ်နီၤ. ဖဲ US Canada တၢ်သိၣ်တၢ်သီတမံၤဃီလီၤနီၤ. အဝဲန့ၣ်ပျၢ်ခိၣ်အိးထီၣ်သးလံ, အဝဲန့ၣ်ထၢနံၣ်သ့ဒၣ်ထဲလၢအစံၣ်တပၤလီၤ. ပျၢ်ခိၣ်အိးထီၣ်သး ပဘၣ်ခိးဝဲပျၢ်ခိၣ်ကဲအံၤလီၤနီၤ. လၢပအဲၣ်ဒိးတဲပၠးသုနီၤ, တနံၤညါခဲအံၤဒီး လီၤလီၤဆဲး ပကလဲၤပှ့ၤအီၣ်ဝဲ coffee, ဒီး coffee န့ၣ် အခီပညီန့ၣ် အဝဲသ့ၣ်အိၣ်ဝဲဒၣ်ဒီး အကဲပကိးလၢ Tim Hortons နီၤ, Tim Hortons မ့မ့ၢ်လၢပှၤကိးမုၢ်ဆ့ၣ်မုၢ်ဂီၤ Tim Hortons ဘၣ်ဆၣ်နာ်က့ Tim Hortons အခီပညီန့ၣ် ပကလဲၤပှ့ၤအီၣ် coffee အဃိန့ၣ်ဒီး အဝဲန့ၣ် နဘၣ် scan ဝဲဒၣ် တၢ်ဝဲန့ၣ် scan န့ၣ် အခီပညီ မၤကွၢ် ဘၣ်ဟံးတၢ်ဝဲ တၢ်ပနီၣ်ဝဲမး. ဒီးလၢခဲအံၤဒီး ပကလဲၤဟံးအီၣ် coffee အဂီၢ်န့ၣ် ဒ်သိးယိၤကွၢ် coffee အကွၢ်လၢကါရဲၣ်လိာ်သးမ့ၢ်နီၤ, အဝဲန့ၣ် ပကလဲၤလၢ drive through နီၤ, အခီပညီ ပကလဲၤခီဖျိဝဲဒၣ် ပှၤ order ဒၣ်လၢစဲးအပတီၢ်မးနီၤ. အဲၣ်ဒိးတဲပကပျးသုဒီးပှၤ order ဒၣ်လၢစဲး, ဘၣ်ဆၣ်ပှၤလၢအိၣ်လၢယိၤကီၢ်သ့ၣ်တဖၣ်ဒီး ယသ့ၣ်ညါလၢအကနၢ်ပၢၢ်ဃာ်ဝဲနီၤ. ပှၤဒီပုၢ်ဒီဝဲၢ်လၢအိၣ်ဝဲဒၣ်လၢကစၢၢ်ခိၣ်ကျိကျါတထံၣ်ဘၣ်နီတဘျီဘၣ်အဃိသတးဒီး ပအဲၣ်ဒိးပျးအဂုာ်သုနီၤ. အဝဲန့ၣ်မ့ၢ်ဒၣ် တၢ်လၢအံၤ ပဟဲလီၤ ပလဲၤခီဖျိတၢ်လဲၤထီၣ်လဲၤထီနီၤ, ပအဲၣ်ဒိးပျးသုကဲန့ၣ်နီၤ. တမ့ၢ်လၢပလီၤသ့လီၤသးဘၣ်သးလၢသုဃိဘၣ်နီၤ, အခီပညီန့ၣ်မ့ၢ်ဒၣ် ပတၢ်အဲၣ်ဒိး ပအဲၣ်ဒိး share, share စံးဒၣ် ပအဲၣ်ဒိးနီၤဟ့ၣ်လီၤပတၢ်လဲၤခီဖျိမးနီၤ. အဝဲအံၤသုကထံၣ်တၢ်ပနီၣ်လီၤ, တယံာ်ဘၣ်သုကထံၣ်ဝဲဒၣ်တၢ်ပနီၣ်လၢပှၤက order ဒီးတၢ်လီၢ်လီၤနီၤ. အဝဲကၠီအိၣ်ကွဲ အဝဲကစးထီၣ် order ဝဲတၢ်အီၣ်တၢ်အီ, အဝဲကစးထီၣ် order ဝဲဒၣ်တၢ်အီၣ်တၢ်အီခဲအံၤဒီး အဝဲဘၣ်နၤလဲၣ်န့ၣ် order လၢ phone လီၤမးနီၤ. ယၤဒီးသရၣ်ဝါန့ၣ် ပပိာ်လီၤခံန့ၣ် menu ပကွၢ်လၢ phone ပူၤ, ဒီးပအဲၣ်ဒိး order မ့ၢ်ပကွၢ်လၢ phone ပူၤဘျီ ပဟဲ order ဖဲ, ပဟဲ order ဖဲဘျီန့ၣ် ပဟ့ၣ်အ code ကျါ, code ကျါန့ၣ် မ့ၢ်ပှ့ၤတဘျီန့ၣ် န့ၣ်န့ၢ်ဝဲဒၣ် အဝဲန့ၣ် အဝဲန့ၣ် အပှဲၤဖိကျါန့ၣ်မး, ပှဲၤမ့ၢ်အါဘျီ coffee နီၤ ခီလီၤတခွး, coffee န့ၣ်တခွးယဲလၢပဝဲ တဘးဒီး 99 စဲးနီၤ. တဘး 99 စဲး, ဒီးပမ့ၢ်တဲကလၢအဂ့ၢ်အီၤဒီး တဘးဒီး 99 စဲးန့ၣ် ခီပညီလၢစ့ယိၤဒုးကလီၤလၢဝဲဒၣ် 40 ဘျဲၣ်လီၤနီၤ. အဃိန့ၣ် ကနၣ်အဝဲက order ပျးဝဲဒ်လဲၣ်နီၤ ပကကနၣ်သကိး. ဘျီဒီးပလီၤဒီးန့ၣ် ပလီၤလၢ phone ယံၤလီၤ, ပ credit ပ debit အမ့ၢ် ပ credit အိၣ်လၢ phone လၢခဲလၢာ်ခဲဆ့လီၤ. ပတလိၣ်ဟးကၠီကၠိလၢပစုလိၤဘၣ်, ပ phone ဖျဲးန့ၣ် ပမၤတၢ်သ့ဒီဒူၣ်လီၤ. အဃိခီကွၢ်နီၤ, ဒီးလၢန့ၣ်ဒၣ် ရ့လီၤသးရၣ်ယံၤ အဝဲန့ၣ် ပအဲၣ်ဒိးတဲပျးသုနီၤ, သုမ့ၢ်ထံၣ်ဘၣ်ဝဲဒၣ် order here န့ၣ် drive through နီၤ, order here န့ၣ် ခီပညီသုမၢလီၤတၢ်အီၣ်တၢ်အီသ့ဖဲအံၤနီၤ, အဝဲန့ၣ် ယဆိကမိၣ်လၢဝ့ၢ်ပူၤဒုး ကဲသိးယိၤကီၢ်ကီၢ်ပယီၤန့ၣ် အိၣ်ဝဲကစီဒီနီၤ, ဘၣ်ဆၣ်န့ၣ် ပအဲၣ်ဒိးပျးသုကစီဒီမးနီၤ, ပဝဲန့ၣ်မ့ၢ်ဒၣ် ပအဲၣ်ဒိး ပတၢ်လဲၤခီဖျိသ့ၣ်တဖၣ် ပအဲၣ်ဒိးနီၤဟ့ၣ်လီၤလၢသုလီၤမးနီၤ. ကါဒုးရဲၣ်လိာ်သးကစီဒီဒီဒူၣ်ဂဲၤဝံသးစူၤလီၤ, ခီပညီဒီးပတဲဒုးပတဲတၢ်အါမး ဘၣ်ဆၣ်သနာ်က့ ကါရဲၣ်လိာ်သးရၣ်နီၤ. တဘ့ၣ်ဒီးတဘ့ၣ် ခီပညီဖဲန့ၣ် တမ့ၢ်လၢ နဟးပှ့ၤအီၣ်တၢ်န့ၣ် ပတဒ်သိးဝဲဒၣ်လၢ ပမ့ၢ်တဲဆါလိာ်သး တမ့ၢ်ပတဲဆါယဘၣ်မးနီၤ, ပမ့ၢ်တဲလၢ မၤဆိန့ၢ်ယၤမး မၤဆိန့ၢ်ယၤမး တၢ်လီၢ်ဖဲန့ၣ် မၤဆိန့ၢ်လိာ်သးတသ့နီတခါဘၣ်နီၤ. ပမၤဆိလိာ်သးသ့ဘၣ်, ပဘၣ် follow ဝဲဒၣ်, ပဘၣ် follow န့ၣ် ဘၣ်ပိာ်ထွဲဝဲဒၣ် တၢ်ဘျၢတၢ်သိၣ်တၢ်သီခံ ပှၤကိးဂၤဒဲးန့ၣ် ဘၣ် follow ဝဲတၢ်သိၣ်တၢ်သီလီၤနီၤ. ပဘၣ်ခိးလီၤ. ပှၤလၢပမဲာ်ညါအါမ့ၢ်ဂ့ၤ စှၤမ့ၢ်ဂ့ၤ နမ့ၢ်လီၢ်ကီၢ်တၢ်ဝဲန့ၣ် နကဘၣ်ရဲၣ်လီၤသးဖးထီကံ, နကဘၣ်ရဲၣ်လီၤသး ဒီးနဘၣ်လဲၤတဂၤဝံၤတဂၤ တဂၤဝံၤတဂၤန့ၣ် အဝဲန့ၣ် ဖဲထံကီၢ်ဝဲအံၤအတၢ်သိၣ်တၢ်သီဝဲန့ၣ် ဒီးကီၢ်အမဲရကၤစ့ၢ်ကီးကဲန့ၣ် North America တၢ်သိၣ်တၢ်သီအတၢ်ဘျၢန့ၣ် အါတက့ၢ်အပိာ်ထွဲလီၤခံဒ်လီၤမးနီၤ. အဝဲန့ၣ်ပအဲၣ်ဒိးတဲဂ့ၤဒီပုၢ်ဒီဝဲၢ်သ့ၣ်တဖၣ်ဒ်အံၤလီၤနီၤ. ခဲအံၤပကစးထီၣ် order လီၤလီၤ, အဝဲကစးထီၣ် order လီၤလီၤ. Hello. Hi, how can I help you? May I have a two medium double double? Two medium double double, yeah. Yeah, that's it. Thank you very much. န့ၣ် ဒ်သိးသုထံၣ်ဘၣ်အသိးလီၤ, ကဲသိး 7-Eleven လၢယိၤကီၢ်လီၤနီၤ. အဝဲန့ၣ် 7-Eleven ဒီးသိပှ့ၤဒုးခဲဒဲးတဘး 77 စဲးနီၤ. အဝဲအံၤအီၤဒ်န့ၣ် ပဟးလၢကျဲခိၣ်နီၤ, ပကအဲၣ်ဒိးပျးသုလၢ ပှၤပာ်လီၤတၢ်တဃာ်ဖဲနီၤ. အဝဲန့ၣ် ဒီဒွဲၣ် ဒီဒါ တဲလၢဒီဒါန့ၣ် အခီပညီဒ်တနံၤညါန့ၣ် အဝဲဒၣ်လၢတၢ်လီၢ်ဖဲအီၤဒ်န့ၣ် ပကဟးပၠးသု ပကထံၣ်သုကထံၣ်ဘၣ်တၢ်တဃာ် ပှၤပာ်လီၤတၢ်တဃာ်လၢကျဲကပၤအိၣ်ဝဲနီၤ တဘိၣ်တဘိၣ်သူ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 န့ၣ် အခီပညီန့ၣ် တဘိၣ်တဘိၣ်သူသူန့ၣ် ခီဒ်န့ၣ်ဒီး ပကပၠးသု ဘၣ်မနုၤဃိလၢပှၤဘၣ်မၤဒ်လဲၣ်နီၤမးနီၤ. တၢ်ပၠးတၢ်တဃာ်လီၤ တၢ်တဃာ်ဒိၣ်လဲၣ်. တၢ်နုာ်လီၤကၠီဝဲ. အဃိတၢ်ပၠးဒီးတၢ်တဃာ် တၢ်တဃာ်ဒိၣ်လီၤတီၤလဲၣ်ဒီး အဝဲန့ၣ် အကဲဝဲဒၣ်ပှၤလၢကါပှၤဟးဟံးတၢ်တဃာ်မးနီၤ ပှၤဟးဟံးတၢ်တဃာ်ကါမူးဘိဘိဖိသုထံၣ်ခါန့ၣ် အဝဲန့ၣ် zone နီၤ ဘၣ်ဃးလၢ zone ဝဲန့ၣ် ဘၣ်ဃးလၢတၢ်လီၢ်ဖဲအံၤန့ၣ်န့ၣ် သုမ့ၢ်ထံၣ်ဘၣ်လၢ zone ဝဲဟီဒ်န့ၣ် သုဘၣ်ပလီၢ်သုသးနီၤ တၢ်သူၣ်ထီၣ်တၢ်ပတၢ်အဝဲတၢ်ပှၤခိၣ်ပှၤနၢ်အိၣ်တၢ်လီၢ်တခါခါ မ့ၢ်ဘျီတခီန့ၣ် ကဲဝဲကၠိအတၢ်သူၣ်ထီၣ်အိၣ်ဧါနီၤ zone ဝဲန့ၣ် အဝဲ zone န့ၣ် အခီပညီအိၣ်လီၢ်ကဝီၤမးနီၤ. အဝဲအံၤန့ၣ် ဒ်သိးပတဲမုၢ်ကီးလီၤ အဝဲန့ၣ် တၢ်တဃာ်လၢဘၣ်တၢ်ပာ်လီၤအီၤလၢကျဲကပၤသ့ၣ်တဖၣ် အဝဲန့ၣ် မုၢ်နံၤဘၣ်မ့ၢ်တဘၣ်ဘၣ်န့ၣ် လ့တက့ၤသုဟးပာ်လီၤနၢ်ကၠိတန့ၢ်ဘၣ်. သုမ့ၢ်ပာ်လီၤဒီးတၢ်အီၣ်လီၤသုလီၤနီၤ. အဝဲန့ၣ် သုကထံၣ်ဘၣ်တၢ်တဃာ်ဒ်အံၤနီၤ မုၢ်နံၤမ့ၢ်တဘၣ်ဘၣ်န့ၣ် တဘၣ်ပာ်လီၤတဂ့ၤ မုၢ်နံၤဝဲအံၤန့ၣ် တၢ်လီၢ် area အခီပညီ area တၢ်လီၢ်တတီၤဒီးတတီၤန့ၣ် အတၢ်တဃာ်န့ၣ် ဘၣ်ပာ်လီၤလၢမုၢ်နံၤဒီးတၢ်ဆၢကတီၢ်ဒၣ်ဝဲနီၤ. အဝဲဟီဒ်န့ၣ် ကၠိနီၤ အဝဲန့ၣ် ဘၣ်ဃးလၢကၠိဘၣ်နီၤ. ဘၣ်ဃးလၢကၠိတၢ်သူၣ်ထီၣ်အဃိဂ့ၤ အခီပညီန့ၣ် တနံၤညါဒ်ကၠိတထီၣ်ဘၣ် ဘၣ်ဆၣ်သနာ်က့အီၤဒ်ဒီး ကဲဝဲ ခရံာ်သံဂဲၤဆၢထၢၣ်မးနီၤ. ဒ်သိးလၢဘီကီးနီၤ ပှၤကိး highway န့ၣ် ဒ်သိးဘီကီးလီၤနီၤ ဘၣ်ဆၣ်သနာ်က့အီၤဖဲန့ၣ်န့ၣ် ပှၤနီၣ်ဝဲကါဒ်လဲၣ်နီၤ ခီပညီပှၤနီၣ်ကါဖဲန့ၣ် 100, 110, ဒီးဆိဖီလာ်, ဆိဖီလာ်နာ်က့ နတဘၣ်နီၣ်န့ၢ် 60 ဘၣ်, တၢ်လီၢ်ဖဲန့ၣ်နီၣ် 60 တသ့ဘၣ်. နကဘၣ်နီၣ်ဝဲအစှၤကတၢၢ် 90 ဒီးတုၤလၢ 100, 110. အဝဲန့ၣ်မ့ၢ်ဒၣ်အဝဲကျဲဝဲအံၤအတၢ်သိၣ်တၢ်သီ, ပှၤလၢအနီၣ်နီၣ်ကးန့ၢ်ဒံးကျဲတၢ်သိၣ်တၢ်သီန့ၣ် ဘၣ်ဟံးစ့ၢ်ကီးဝဲဒၣ် အဝဲန့ၣ်စ့အီၣ်လီးလီၤနီၤ. ဒီးဖဲသုကထံၣ်ဘၣ်တၢ်ပနီၣ်ဒိၣ်ယၤကဲဝဲကျဲဟးထီၣ်တဘိဒီးတဘိအမံၤသ့ၣ်တဖၣ်နီၤ. ဒီးတၢ်သူၣ်ထီၣ်လၢသုကွၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်ဟံၣ်ဃီသ့ၣ်တဖၣ်လီၤ, လၢပှၤငါအိၣ်ဝဲ အဝဲန့ၣ်ပအဲၣ်ဒိးတဲပၠးသုဒ်န့ၣ်, ဒီးမ့မ့ၢ်အဝဲ ကျဲအတၢ်ပနီၣ်ဘိဘီလၢသုထံၣ်ခဲအံၤန့ၣ် အိၣ်စ့ၢ်ကီးဝဲ အဝဲန့ၣ် သုမ့ၢ်ထံၣ်တၢ်ပနီၣ်ဝဲန့ၣ် မ့ၢ်ဒၣ်ပှၤမၤကျဲဖိအတၢ်ပနီၣ်နီၤ. ခါဆူမဲာ်ညါတတီၤ သုကထံၣ်ပှၤမၤကျဲလီၤန့ၣ် ပှၤတဲဃာ်ပှၤန့ၣ်, ဒီးကျဲတၢ်မ့ၢ်နီၣ်လၢတခါန့ၣ် တဲဝဲဒၣ်ကျဲကတၢၢ်လံ တဘၣ်လဲၤလဲၤဆူမဲာ်ညါတဂ့ၤ, အဝဲန့ၣ်ကျဲတၢ်ပနီၣ်နီၤ. အဲၣ်ဒိးတဲဒ်အဲၣ်ဒိးတဲကသုတၢ်ဖးအါကံၣ် တၢ်တဲကွၢ်ဒီဒိၣ်ထံၣ်ဒီဒိၣ်လီၤတဲတက့ၢ်လဲၣ်န့ၣ်, အခီပညီန့ၣ် ဖဲန့ၣ် ပှၤပ့ၤကျဲနီၤ တမ့ၢ်အိၣ်ကပီၤခါန့ၣ် လၢသုမ့ၢ်ထံၣ်ကဘီယူၤအိၣ်တၢ်ပနီၣ်အိၣ်လၢတၢ်မဲာ်ညါ တၢ်မဲာ်ညါကဘီယူၤအိၣ်တဘ့ၣ်နီၤ ဖဲန့ၣ်လၢတၢ်ပနီၣ်လိၤန့ၣ်, အဝဲန့ၣ်လၢတၢ်မဲာ်ညါန့ၣ် ကျဲတဘိအိၣ်ဝဲဒၣ်အမံၤဖဲန့ၣ်, ဒီးကျဲဝဲန့ၣ် လဲၤတုၤလၢကဘီယူၤပျီလီၤန့ၣ် အဲၣ်ဒိးတဲဝဲကဲန့ၣ်. ကါဟဲရၣ်နီၤ လၢကီၢ်ပကီကျဲ ဒီးကါဟဲဒီဒူၣ်စ့ၢ်ကီးလီၤ လၢဝဲနီၤ, ဘ့ၣ်ဆိၣ်, ဘ့ၣ်ဆိၣ်ပကျဲလၢမီမီဒ်န့ၣ် အကဲတၢ်မနုၤလဲၣ်န့ၣ်, တၢ်ဆါတၢ်ပှ့ၤလီၢ်လီၤမးနီၤ. ကလီၤဝဲကျီၤ, ပှၤကညီကျိာ်ဝဲဒီး မီမီဆိန့ၣ်လၢသ့ၣ်ကုာ်ဝဲကုာ်ဧါ, မ့မ့ၢ်လၢပှၤကညီကျိာ်ကိးလၢမီလၢကဲသ့ၣ်ကုာ်ဝဲကုာ် အဝဲန့ၣ် ပကဟဲနုာ်လီၤဝဲဒၣ်လၢတၢ်ဆါတၢ်ပှ့ၤလီၤ. အဝဲန့ၣ်အိၣ်ဒီးဖးခ့နီၣ်ဂံၢ်နီၤ, အိၣ်ဒီးနီၣ်ဂံၢ်နီၣ်ဒွးဒီး ဖးခ့နီၣ်ဂံၢ်တၢ ခံ သၢ လွံၢ် ယဲၢ်နီၤ, ခီလၢကထီ အဝဲန့ၣ်မ့ၢ်ဒၣ်တၢ်ဆါတၢ်ပှ့ၤလီၢ်လီၤနီၤ, အဝဲပကလဲၤပၠးသုဒီးလၢတၢ်ဆါတၢ်ပှ့ၤလီၢ်တစဲးဖိ. Open တ open ဒ်သ့ၣ်ညါဘၣ် ယဲကျဲဘၣ်. အဝဲပဟဲတုၤလၢကါသ့ၣ်တဖၣ်အံၤကျါလံ. ပက အဝဲန့ၣ်ပဟဲတုၤလၢတၢ်ဆါပှ့ၤတလီၢ် ဒီးပဟဲတုၤဖးကါလံနီၤ, ပကပၠး ဒီးပဖးကါလီၤကါသ့ၣ်တဖၣ်န့ၣ် တနံၤတနံၤပှၤတဒူၣ်အံၤန့ၣ် ဆိကမိၣ်အတၢ်ဖံးတၢ်မၤတအိၣ်ဘၣ်ကဲသိးယၤကဲလီၤ. အိၣ်လၢအဃုဒိၣ်တၢ်ဝဲကဲ အဃိန့ၣ် အဝဲသ့ၣ်ဒုးဟဲနုာ်လီၤရၣ်နီၤ, တနံၤညါကါသ့ၣ်တဖၣ်လၢပကဟးဃုက့ၤ ပှၤပာ်ကါလီၤမးဃုတဘၣ်လၢၤဘၣ်. အဃိန့ၣ် အဝဲအံၤကါတီတၢ်တဃာ်နီၤ တၢ်ဃိန့ၣ် နီၢ်ကါချံချံဘျီ လၢယတဲ က့ၤလီၤကဒါလၢဟီၣ်ခိၣ်လာ် လၢ ground မ့ၢ်ဘၣ်ဟီၣ်ခိၣ်လာ်ဘၣ် လၢတၢ်ဖီလာ်လၢအကဲဝဲဒၣ် ဟီၣ်ခိၣ်အမဲာ်ဖံးခိၣ်နီၤ, အဝဲခံကထၢတကထၢ လွံၢ်ကထၢကထၢ အမ့ၢ်ဝဲ လွံၢ်ကထၢကထၢ က့ၤကဒါလီၤ ဟဲက့ၤလီၤတုၤလၢသၢကထၢကထၢ အဝဲန့ၣ် ပှၤတ့ဝဲဒၣ်ထဲန့ၣ်အီၤပှၤကါလီၢ်လီၤနီၤ ဒီပုၢ်ဒီဝဲၢ် လၢခံကထၢတကထၢဒီး လီၤတဆီဘၣ်တဆီလီၤနီၤ အဝဲန့ၣ် ဒီးပှၤထံပှၤကီၢ်အိၣ်ဒီးပှၤခိၣ်ပှၤနၢ်ဂ့ၤဒ်ဒီး ပှၤထံပှၤကီၢ်သ့ၣ်တဖၣ် နကွၢ်တၢ်အိၣ်သးဟီဒုး တၢ်ဘၣ်ယိၣ်လီၤပျံၤတအိၣ်ဘၣ်ဒီး ဟီၣ်ခိၣ်မ့ၢ်ဟူးနာ်က့ ပှၤအုၣ်က့ၤခီၣ်က့ၤလီၤပသးသ့နီၤ ပဝဲဒၣ်ဒ်ခဲဒ် ပဟဲက့ၤတုၤလီၤလၢကျဲမုၢ်ခိၣ်လံ လၢဟီၣ်ခိၣ်မဲာ်ဖံးခိၣ်လံ မုၢ်ကီၢ်ဘိလၢမူခိၣ်အတီၤလိၤ လၢမူခိၣ်တီၤလိၤ ဟဲက့ၤလီၤကဒါလၢဟီၣ်ခိၣ်မဲာ်ဖံးခိၣ်ဒီး အဝဲအံၤတၢ်ပတုာ် အဝဲခိၣ်နၢ်တၢ်ကလုၢ်ပတုာ် parking one two ဝဲန့ၣ် ယဟဲမးတဘၣ်နီတဘျီဘၣ် ယမ့ၢ် ယဘူးတဲတၢ်ကမၣ်ဒီး အဝဲပကနုာ်လီၤလၢပှၤဖးကၢ်လီၤ ဘၣ်ဆၣ်တၢ်လီၢ်တဃိလၢပကဘၣ်နုာ်လီၤဒံးဘၣ်နီၤ. အတဂၤန့ၣ် အတၢ်အိၣ်ဆူၣ်အိၣ်ချ့တဂ့ၤဘၣ် ဖးနီၣ်ကၢ်ဝဲတသ့ၣ်ညါတၢ်သိၣ်တၢ်သီလၢကဆီဘၣ် တၢ်ပှၤအါဂၤန့ၣ် နီၣ်ကၢ်န့ၣ် လဲၤအါမံၤအါမံၤက့လီၤ. လၢတၢ်နက့ၤထီၣ်ကဒါလၢကျဲမုၢ်ခိၣ် လဲၤဘၣ်. Okay ပကဟးထီၣ်ကဒါလံ ပနုာ်လီၤမုၢ်ကီၢ်လၢ လၢဖးက့လီၤ ဒီးပဟဲပၠးသု ဘျီဒ်န့ၣ် ပကလဲၤကဒါက့ၤဒါလၢ အဝဲလၢ park နီၤ အဝဲန့ၣ် ပကလဲၤန့ၣ် တမ့ၢ်တၢ်ဂၤဘၣ် ပကလဲၤလၢပဒိၣ် park နီၤ လၢပဒိၣ်တၢ်သူၣ်ထီၣ်တၢ်ပာ်လီၤလီၢ် အဝဲန့ၣ်ကွၢ်နီၤ ဖဲန့ၣ်လၢအံၤနီၤ အဝဲကျဲခိၣ်န့ၣ် အိၣ်ဒီး camera ကိးဖျၢၣ်ဒဲးနီၤ လၢမ့ၣ်အူတၢ်လိၤသုကထံၣ်လီၤ. ဖဲန့ၣ် ပှၤတဒူၣ်အံၤန့ၣ် အတၢ်ဖံးတၢ်မၤတအိၣ်နီတမံၤဘၣ် ပှၤတဒူၣ်အံၤဒ် နီၣ်ကၢ်မ့ၢ်ချ့ဒီး အဝဲသူၣ်ဖှံသးညီဝဲလီၤ. အဝဲ နနီၣ်ကၢ်မ့ၢ်ကဘှၢဒီး သူၣ်က့သး နမ့ၢ်တဲာ်ပှၤကညီဒီး သူၣ်ဖှံသးညီဝဲလီၤနီၤ. အဝဲတၢ်သူၣ်ထီၣ် Bay Shore နီၤ ကိးလၢ Bay Shore Bay န့ၣ် ကဲဝဲဒ်သိးပီၣ်လဲၣ်က့ၣ်ကျိၤန့ၣ် Bay နီၤ တၢ်က့ၣ်ကျိၤကဝီၤကျိၤန့ၣ် ကိးလၢ Bay, Bay Shore ခီပညီန့ၣ် တၢ်လီၢ်ကကိးလၢ Bay Shore နီၤ. ကါတၢ်တဃာ်နီၤ သုထံၣ်ဘၣ်ကါတၢ်တဃာ်လၢတၢ်လၢမုၢ်နံၤဝဲ မ့ၢ်ဘၣ်ဝဲထၢတၢ်တဃာ်လီၤ. ခဲပကဲဘိသိနီၤ ပကဲလီၤဘိလီၤသိ ဘၣ်ဆၣ်ဒီးသိဒၢလၢတၢ်လီၢ်ဖဲဒ်သိး 7-Eleven လၢသုအိၣ်လီၤ. တၢ်မ့ၢ်လၢယိၤကီၢ်ဒီးပှၤဘိန့ၢ်ဝဲ ပှၤဖုၣ်ကနီၤဖိဘိလီၤန့ၢ်ဝဲ ဘိဝဲသိတလ့န့ၣ် တဘးဒီး 77 စဲးဒီး ခွံစတၢ် အဝဲအံၤကဟဲလီၤပၠး သုးခိၣ်သုးနၢ်ဒိၣ်အံၤလၢတၢ်သူၣ်ထီၣ်လၢယဟဲမး အဝဲန့ၣ် ပှၤမိၢ်ဒၢလီၢ် ပှၤက့ၣ်ပှၤကွဲၢ် ပှၤစုတဂ့ၤခီၣ်တဂ့ၤ ပှၤစုကၢ်ခီၣ်ကၢ်ဒ်န့ၣ်လီၤနီၤ တၢ်ပနီၣ်န့ၣ် ပာ်လၢ ပာ်လၢ ဖိသၣ်လိာ်ကွဲကါဒ်ကီၢ်ပယီၤဒ်ပှၤထံၣ်ဘၣ်ရၢလံခဲ ပှၤဒိၣ်ဒီးခဲ ဒိၣ်ဒံး ဒိၣ် ဝဲန့ၣ်ဝဲ ပှၤလီၤဖဲန့ၣ် ယအဲၣ်ဒိးတဲက့ၤသုဒီပုၢ်ဒီဝဲၢ်သ့ၣ်တဖၣ်နီၤ ဖဲန့ၣ် ပှၤပိာ်ခွါန့ၣ် ဘၣ်ကွၢ်ဖိ ဘၣ်ထိၣ်ဝးဖိ ပှၤပိာ်မုၣ်န့ၣ် တကနၣ်ဃုာ်ဒ်အဖိလၢၤဘၣ်နီၤ တၢ်လီၤဆီ မ့ၢ်ပှၤပိာ် တၢ်ကိၢ်နပျၢ်နခါကဲ လၢပျၢ်နခါ နဂီၤဖိဒီးဖိ ယဘၣ်ဆဲးကွၢ်နၤ မံၤတမံၤ အဝဲန့ၣ် အဝဲန့ၣ် ဝဲန့ၣ် ဝဲန့ၣ်န့ၣ် အဝဲ ဝဲဘျ့မူဒီးကွၢ်မ့ၢ်တဂၤဒီး ဂၤလၢတၢ်မုၢ်ဃၢ်ဟီဒီး ဘၣ်ကျးဖဲလီၤမ့ၢ်ဧါ, တၢ်တခါအံၤ ဟ့ၣ်ဒီး လၢ်အိၣ်လီၤ လၢန့ၣ် ဘၣ်တူၢ်ဒီးလၢ် ဒီးယက့ၤနခါ အဝဲ ကဲဝဲဒၣ် တၢ်ဖီလာ် အဝဲန့ၣ် KNDO သုးခိၣ်ဟးဆှဲးတၢ်မၤလီၢ် အဝဲန့ၣ် ပကဲဝဲဒၣ် ပဟဲကွၢ် တမ့ၢ်လၢပတၢ်မၤနီတမံၤဘၣ် တၢ်ခါအံၤအိၣ်လီၤ ပဟဲဆှဲးကွၢ် တၢ်သူၣ်ထီၣ် တဘၣ်ဘၣ်က့ၤဘၣ်ဒီး ကဲက့ၤတက့ၤလီၤ အဝဲ ဝဲန့ၣ်တၢ်မၤလီၢ် ရူ လၢဖျီ အပူဖျီ အတ့ဖျီနတၢ် နလဲၤထီၣ် လဲၤထီၣ် အလၢက့ၤထီၣ် ကမၣ်ဝဲတဂၤလံ ဝဲဒၣ် ကဲသိးပတဲလဲၣ် ပကကိးဒ်လဲၣ် ပှၤကညီကတီၢ်ဘၣ် ဟီကံန့ၣ် ပှၤခးမီၢ်ကဲ တီၢ်မီၢ်ကဲ အဝဲန့ၣ် ပှၤဒိဝဲဖဲတၢ်လီၢ်ဖဲန့ၣ်နီၤ ပှၤဃးယံာ်ယဲပှဲၤထံၣ်ဝဲဖဲတၢ်လီၢ်န့ၣ်ဘျီဒီး ပှၤဒိဟီကံန့ၣ်နီၤ အဖဲအီၤန့ၣ် ပဟဲအိၣ်ဖဲအီၤဒ်န့ၣ် မၤတၢ်လၢ ပှၤတဝၢ ခီပညီ public န့ၣ် ပှၤတဝၢတၢ်ဖံးတၢ်မၤလီၤမး ပှၤတဝၢတၢ်ဖံးတၢ်မၤအဃိသတး အီၣ်မီၤထူတန့ၢ်ဘၣ် အီၣ်န့ၢ်ဘၣ် အဝဲန့ၣ် တၢ်ပနီၣ်တၢ်သ့ၣ်တဖၣ် လၢနုၤကသ့ၣ်အဂီၢ်ဘၣ်လၢ တနံၤညါယဟဲယတီၢ်တပၣ်အဃိသတး ပကဘၣ်သူဝဲခးဝဲနီၤ တီၢ်ဝဲခးဝဲအီၤဒ်န့ၣ် ပှၤသူဃာ်ဝဲဒၣ်လၢ internet satellite အဖီခိၣ်အဃိသတး နမ့ၢ်ကျါန့ၣ်ကျဲအိးထီၣ်သးလီၤနီၤ မ့ၢ်တကျါဒ်အိးထီၣ်တန့ၢ်ဘၣ်ဃးဒီး အိၣ်ဒီးအလါဒ်န့ၣ် ဒီးနတတူၢ်လီၤလါ ဘၣ်တူၢ်လီၤ အီၤ တၢ်မၤလီၤတၢ်အိၣ်ဖှိၣ်လီၤနီၤ, ဒ်သိးဝဲပဘဲအိၣ်ဖှိၣ် community ဒ်မတၤန့ၣ် ပျၢ်လီၤ, ငါတနၤယၤလဲၣ်, community center တၢ်လီၢ် ကဲ community public ပှၤတဝၢတၢ်လီၢ်, သနာ်က့ပသူဝဲဒၣ်ဖဲန့ၣ် အိၣ်ဝဲဒၣ်တၢ်အိၣ်ဖှိၣ် တၢ်အိၣ်ကီးလီၤနီၤ, တၢ်အိၣ်ကီးလီၤ ဒီးဖဲအံၤန့ၣ် အိၣ်စ့ၢ်ကီးဝဲဒၣ်ဒီး တၢ်ဖီတ့ၢ်အီၣ်, တၢ်ဖီတ့ၢ်အီၣ်လီၢ်ဖဲ တၢ်ဖီတ့ၢ်လီၤ, တၢ်ဝဲန့ၣ်အိၣ်ဝဲဒၣ်တၢ်ဖီတ့ၢ်အီၣ်လီၢ်ဖဲအံၤ ဘၣ်နလဲၣ် အိၣ်ဝဲဒၣ် ပှၤသူၣ်က့သးပှၢ်သ့ၣ်တဖၣ်, ပှၤသူၣ်က့သးပှၢ်သ့ၣ်တဖၣ်ကဟဲ အဝဲသ့ၣ်ကအီထံချီကမၤ coffee ဧါ, ဒီးဖဲန့ၣ်ပတၢ်အိၣ်စ့ၢ်ကီးဝဲဒၣ်ဒီး တူၢ်ယံၤ ယမဲာ်သ့ၣ်တၢ်, ယမဲာ်သ့ၣ်တၢ်ဒီး အဝဲသ့ၣ်မ့ၢ်ဟဲကၠီၤအီၣ်တၢ်အီၣ်တၢ်အီဒီး ဟဲဖုၣ်န့ၢ်ဝဲဖဲလီၤနီၤ, ဒီးအဂၤတမံၤန့ၣ် ပအိၣ်စ့ၢ်ကီးဝဲဒၣ်ဒီး ဒီးတၢ်တခါအံၤလၢဒီးတမၤဒီးက့ၤကၠီၤညီဖျၢၣ်ကန့ၣ်ဧါ လၢအဝဲ ကဲ daycare တၢ်လီၢ်, daycare, daycare ပာ်ဝဲဒၣ်ဒီးဖိသၣ် ဖိသၣ်တၢ်လီၢ်ဖဲတကွဲး, အဝဲသ့ၣ်န့ၣ် အဝဲအိၣ်ဒီး management ပအဲၣ်ဒိးတဲလၢ ဖဲဒၣ်ပှၤကယဲၢ်ဝဲ ပအဲၣ်ဒိးတဲလၢပှၤမၤသးဒီး management ခဲလၢာ်, ဒီးဟဲမၤနစုသ့ တခါအံၤဒီး အဝဲန့ၣ်ကဲဝဲဒၣ် hand sanitizer အဝဲန့ၣ်ပမၤကဆှီဝဲစုလၢ COVID အဂီၢ်နီၤ, ပူဝဲဒၣ်ဒ်န့ၣ်နီၤ, ကၠီၤစုတပၤဒီး အဝဲန့ၣ် အဝဲလီၤဆီဒၣ်တၢ်လၢအဖိသၣ် daycare တၢ်လီၢ်, ဒီးပဟဲက့ၤဟးထီၣ်န့ၣ်ဘၣ်လီၢ်လီၢ်, အဘၣ်ဒီးပအိၣ်စ့ၢ်ကီးဝဲဒၣ်ဒီးတၢ်ဟးလီၢ် မ့ၢ် washroom, ပအိၣ်စ့ၢ်ကီးဒီး washroom ပမူတၢ်ဟးလီၢ် ပဖီတၢ်ဟးလီၢ်, ပယကိးထီၣ်ဖဲန့ၣ်ကဲ ဟဲဟးလၢဝဲန့ၣ် တၢ်ပနီၣ်ဝဲဒၣ်န့ၣ် တမ့ၢ်တၢ်ပနီၣ်ဝဲန့ၣ် ပှၤက့ၤပှၤကွဲးပှၤဒၢးလံၣ်ဒ်န့ၣ်နီၤ, ဒီးဖဲန့ၣ် ပမူတၢ်ဟးလီၢ်, တၢ်ဟးလီၢ်ဝဲပူၤဟီဒ်ဒီး တၢ်ဟးလီၢ်သၢဖျၢၣ်, ပမၤသ့ၣ်တဖၣ်, ပှၤလဲၤဟဲငါသ့ၣ်တဖၣ်ဒီး တၢ်လီၢ်ထံဆး, တၢ်လီၢ်ထံဆးလီၤ, လၢတၢ်မၤဝဲဒၣ် ပျးသ့ အစုစု နသ့နစုဝံၤဘျီဒီး ပှၤတဲဝဲအဆါပျးအိၣ်ဟ့ၣ်, ဆါပျး ဝံၤဘျီန့ၣ် မၤဃ့ယၤ ကဲကလံၤမး ဒီးဝဲဒၣ်လၢလီၤ လၢထံအီ တၢ်တခါန့ၣ်ထံအီ အိၣ်လၢန့ၣ် ပှၤဘျၢအီၤလၢထံခွါလံခါဒ်အိၣ်လီၤ ပှၤဆီၣ်နဆီၣ်ဖံ နဆီၣ်ထံထံထီၣ် နမ့ၢ်ထုးစုန့ၣ် ထၢမးလီၤ နမ့ၢ်ဆီၣ်လီၤဒီး လၢခါဒ် နမ့ၢ်ဒီထံထံဟဲလီၤယိာ်လီၤ အဝဲထံဒၢ ပှၤလၢအအိၣ်ဒီးထံဒၢကျါန့ၣ် နကျးလီၤဖဲန့ၣ်ထံလီၤ ချ့လီၤ နမ့ၢ်တမၤဒီးစုန့ၣ် တၢ်တဲမံၤမံၤဒၣ် က့ၤကဒါက့ၤလီၤ. လဲၤလၢ beach ဧါ. ပကလဲၤကဒါက့ၤလၢတၢ်ကွၢ်ကီလီၢ်လၢ beach နီၤ, ပမ့ၢ်တၢ်ကွၢ်ကီလီၢ်န့ၣ် အိၣ်ဒၣ်လၢပဟးပၠီၣ်ဒီးဟးပၢ်ဒီးဟဲအိၣ်ကလံၤဟဲတဲသကိးတၢ်လၢလီၢ်ဝဲ, အဝဲဘၣ်ဃးလၢပှၤသးပှၢ်ဟးသ့က့ၤသ့နီၢ်နီၢ်န့ၣ် ပှၤလၢဟးသ့က့ၤသ့သ့ၣ်တဖၣ်န့ၣ် အကျဲလီၤဆီဆီမးနီၤ, ပှၤလၢဟးသးပှၢ်ဟးသ့က့ၤသ့ ပှၤဟးလၢလ့ၣ်ဆီၣ်ပူၤသ့ၣ်တဖၣ် ဒီးပှၤစုဟးဂီၤခီၣ်ဂီၤသ့ၣ်တဖၣ်န့ၣ် အဝဲသူဝဲဒၣ်တၢ်ပနီၣ်ဝဲအံၤ, ဒီးလ့ၣ်တဖျၢၣ်န့ၣ် ခီဖျိပှၤလၢအစုဂ့ၤခီၣ်ဂ့ၤဒ်သိးပှၤဒ်န့ၣ် တဲဝဲတၢ်တဂ့ၤကါတဂ့ၤဆၢဘၣ် တမ့ၢ်တၢ်လိၣ်မးတဲ, သူဝဲသ့ၣ်ကဒီးဝဲန့ၣ် နဆီၣ်သးဘၣ်, ကျဲန့ၣ် ကျဲကစၢ်ထီၣ်လီၤနီၤ. အဝဲန့ၣ် စဲးတဝဲအဝဲန့ၣ် ဘၣ်ဃးလၢဘံၣ်ဘၢ, ဘၣ်ဃးလၢဘံၣ်ဘၢတၢ်ဟူးတၢ်ဂဲၤနီၤ, ဘၣ်ဃးလၢတၢ်ဘံၣ်တၢ်ဘၢ တၢ်သူၣ်ထီၣ်တၢ်ဘံၣ်တၢ်ဘၢတၢ်ဟူးတၢ်ဂဲၤန့ၣ်, ခီဖျိပမ့ၢ်ဆီၣ်လီၤလံဘျီန့ၣ် တဂၤမးဟဲနုာ်လီၤတသ့လၢၤဘၣ်, ပှၤလၢဟဲနုာ်လီၤတဂၤန့ၣ် တၢ်သူၣ်ထီၣ်ဝဲန့ၣ် ကစၢ်ကိးပသူဒၣ်တၢ်လီၤ, keypad, ပကိးလၢ keypad, ဝဲန့ၣ် security keypad န့ၣ်ဝဲန့ၣ်, ပှၤလၢဟဲဆီၣ်နုာ်လၢ မ့ၢ်ဟဲနုာ်လီၤလၢပဟးထီၣ်ပူၤလီၢ်ခံန့ၣ် ဟဲတဂၤလီၤလၢန့ၣ် အဝဲကစၢ်ကိးလီၤ, ကဲဆီ, ကဲ, ဟဲနုာ်လီၤတၢ်သူၣ်ထီၣ်ဝံၤဒီးအိၣ်လၢတၢ်ချၢခံလီၤ, အဝဲတူၢ်ဝဲတၢ် security alarm မး, အတူၢ်ဝဲဝံၤဟးထီၣ်လီၤ. လီၤလံနီၤ. နီၤ ဝဲယအဲၣ်ဒိးပျးသုနီၤ ဘၣ်ဃးလၢတၢ်လီၢ်ဖဲအံၤနီၤ ပှၤ ဒၢးလၢပထံၣ်လၢသုထံၣ်လၢသုမဲာ်ဒိၣ်နီၤ, ဒၢးလၢသုထံၣ်လၢသုမဲာ်ဒိၣ်အံၤန့ၣ် အကဲဝဲဒၣ်ဒၢးသ့ၣ်တဖၣ်န့ၣ် ဒၢးမတၤလဲၣ်န့ၣ်, ခီပညီဒၢးဒိၣ်ပှၤတ့ဝဲဒၣ်လၢ แม่อาบ နီၤ ပကိးလၢယိၤကျိာ် ပကိးလၢ แม่อาบ ဘၣ်ဆၣ်သနာ်က့ကိးပူၤန့ၣ် แม่อาบ လဲၤလဲၤလီၤနီၤ. အဝဲ မ့မ့ၢ်လၢပယီၤလၢသိထၣ်သါနီၤ, သိထၣ်သါလဲၤလဲၤလီၤ ဘၣ်ဆၣ်သနာ်က့ နမ့ၢ်ကွၢ်က့ၤလၢအချၢဃံအလီၤဂာ်လၢဖျါဃံဖျါလၤကစီဒီနီၤ. မ့မ့ၢ်လၢအဝဲအပူၤန့ၣ် ပှၤဒါဝဲဒၣ် แม่อาบ န့ၣ် ခံကထၢသၢကထၢန့ၣ်နီၤ. အဝဲန့ၣ် ပဟဲဟးလၢပှၤနီၣ်ကဘီလီၢ်နီၤ, ကဘီမ့ၢ်အကျဲ မ့မ့ၢ်ကဲသိးလၢ ပှၤသူၣ်က့သးပှၢ်ကိးလၢ ချံမူဖိ, ပဟဲလၢချံမူဖိအတၢ်လီၢ်, ချံမူဖိတၢ်လီၢ်အဃိသတး ပဟဲနုာ်လီၤနီၤ. ချံသ့ၣ်တဖၣ်ဒီးဘၣ်တၢ်ပာ်ထီၣ်ဃာ်လၢ ချံသ့ၣ်တဖၣ်တၢ်လီၢ်ဖဲန့ၣ် ပှၤဟဲငါချံမးနီၤ. ဒီးပှၤဟဲဟးဒီဒူၣ် လၢတၢ်မ့ၢ်ကကျဲ လၢန့ၣ် ဧါ, ဖးခံအိၣ်လၢတၢ်မ့ၢ်တထံၣ်ဧါ. Exit အိၣ် ဘၣ်. ဘၣ်ဟဲဖဲဖဲ ဘၣ်ဟဲဖဲဖဲ. အခီပညီဝဲန့ၣ် မ့ၢ်ဒၣ်ပှၤနီၣ်ချံနီၣ်ကဘီလီၢ်လီၤနီၤ. အဝဲဒၣ်ဖဲပျးသုတခါစဲးခါစဲး, ဒီးလၢ ကက့ၤပျးကွၢ်ကီက့ၤသုလၢထိၣ်ဒ့ၣ်ထိၣ်တၤနီၤ, ဝဲလၢပှၤတဘုၣ်ဝဲနီတဂၤဘၣ်န့ၣ် အဝဲလီၢ်အိၣ်ဝဲနီၤ. ပှၤတဘုၣ်နီတဂၤဘၣ် အဝဲထိၣ်တၤလၢသုထံၣ်ဒုၣ်ယဲန့ၣ်, အဝဲမုၢ် ယကက့ၤတဲက့ၤသုလၢတၢ်မဲာ်ညါ အဝဲပဟဲဟးလၢအီတဝါထံကျိဒံးနီၤ, ဟဲအီတဝါထံကျိဒံးဒီး ကဲပထံၣ်ဝဲဒၣ်ပှၤ ဟဲဒ်ဟဲဟးအါမးနီၤ, ဘၣ်ဆၣ်သနာ်က့တၢ်ဆၢကတီၢ်တဘၣ်ဒံးဘၣ်, လၢပှၤကဟဲဟးသူၣ်ဖှံသးညီဒီဒူၣ်ဒီထၢဒီးလၢန့ၣ် ပှၤဟဲစၢလီၤဘီလံဘီပဲာ်မတၤဒ် ပှၤဟဲက့ၤသီလၢန့ၣ်, မ့မ့ၢ်လၢခဲကိာ်အူတစဲးဒီး သုကထံၣ်ပှၤဒၢးချံဒၢးထိ ပှၤဒၢးတၢ်မနုၤဖဲဒီဒူၣ်, ဒီးအဝဲန့ၣ်မ့ၢ်ဝဲဖဲအီၤဒ်န့ၣ်မ့ၢ်ဒၣ် အဝဲကဲဝဲဒၣ် ပှၤတဝၢအတၢ် ပကတဲလၢ အတၢ်သူၣ်ဖှံသးညီလီၤမးနီၤ. အဝဲကဲပှၤတဝၢ အဝဲတၢ်လီၢ်တၢ်ကျဲဒီး ပှၤဟဲဒၢးဝဲဒၣ် ယွဲၣ်လ့ၤဧါ ယွဲၣ်လ့ၤသ့ၣ်တဖၣ်အါမးတၢ်လီၢ်ဖဲ အဃိန့ၣ်ဒီး ပအဲၣ်ဒိးဒုးသ့ၣ်ညါသုဒ်အံၤနီၤ, ဒီးတၢ်ပနီၣ်တဘ့ၣ် ယအဲၣ်ဒိးပျးသုတၢ်ပနီၣ်တဘ့ၣ်န့ၣ် သုမ့ၢ်ထံၣ်ဟီဒုဒီး သု တၢ်ပနီၣ်ခံဘ့ၣ် ပာ်ဖှိၣ်လိာ်သးခံဒီးတဘ့ၣ်ဟီန့ၣ်န့ၣ် တဲဝဲဒၣ် နမ့ၢ်ထံၣ်တၢ်ပနီၣ်ဝဲန့ၣ် လ့ၤတက့ၤနတဘၣ်လဲၤကျဲတဘိလၢၤဘၣ်န့ၣ် အဝဲပတုာ်ဃာ်ဝဲဒၣ် ဒီးဝဲ နနုာ်လီၤတန့ၢ်ဘၣ် do not enter မ့မ့ၢ်ဝီဝ့လၢတၢ်ဖီခိၣ်အပျၢ်ခိၣ်တဘိန့ၣ် ကဲဝဲကျဲတဘိလၢပှၤကဘၣ်လဲၤလီၤနီၤ. ဒီးခံခါတခါန့ၣ် ယအဲၣ်ဒိးပျးသုဖဲန့ၣ် ကါတခိၣ်ဒီး ပှၤတူၢ်ဝဲအိၣ်တခါနီၤ ဖဲန့ၣ်သုထံၣ်ဝဲ ခီပညီတၢ်လီၢ်ဖဲသုမ့ၢ်ဖးန့ၣ် လၢမ့ၢ်ဖးလၢအဝဲနီၢ်ခိၣ်န့ၣ် ပှၤတူၢ်အံၤတကါလီၤန့ၣ် အဝဲတဲဃာ်ဝဲန့ၣ်နီၤ. အဝဲနီၤ ကါပှၤကိးလၢ bus station နီၤ bus station န့ၣ် အဝဲန့ၣ်အိၣ်ဝဲဖဲအံၤနီၤ ခဲဘၣ်ဆၣ်သနာ်က့ ခဲဒုး bus station ဒိၣ်အမံၤဒိၣ်သၣ်ဒိၣ်ကလီၤ. ဘၣ်ဆၣ်သနာ်က့ခဲအံၤဒုဒီး အဝဲသ့ၣ်ကသူၣ်ထီၣ်တၢ်သူၣ်ထီၣ်နီၤ ခဲဒုးပှၤထံပှၤကီၢ်ဒီး ကိးမုၢ်နံၤဒဲး ပှၤသူၣ်ထီၣ်တၢ်သူၣ်ထီၣ်လီၤ. နံၣ်ဘၣ်တနံၣ် တနံၣ်ဘၣ်တနံၣ်လီၤန့ၣ် တၢ်လၢပှၤကြၢးဖျိးဝဲဖျိးဝဲလီၤ. အဃိပအဲၣ်ဒိးတဲပၠးသုဒ်အံၤနီၤ, ဒီးအဂၤမ့ၢ်ခဲဒဲး ပကလဲၤလီၤဝဲဒၣ်လၢကိးဝဲဒၣ်လၢ ထံကျိနံၤကျဲနီၤ Riverside ခီပညီလၢ Parkway ဝဲန့ၣ် ပကလဲၤဟးလၢဝဲနီၤ. ဒီး bus လၢအဃ့ဝဲဖဲသ့ၣ်တဖၣ်နီၤ, သုကထံၣ်ဘၣ် bus လၢအဃ့သ့ၣ်တဖၣ်မၤသးဒ်အံၤ, အဝဲန့ၣ် city bus နီၤ. နမ့ၢ်အဲၣ်ဒိးနုာ်လီၤ အဝဲနကွၢ်ထိၣ်ဒ့ၣ်နလဲၤလီၤဖဲတၢ်မဲာ်ညါ ဖးအိၣ်တဘ့ၣ်တၢ်မဲာ်ညါ, တမ့ၢ်အါလဲၣ်ဖးဖဲတၢ်မဲာ်ညါအိၣ်တဘ့ၣ် ထိၣ်ဒ့ၣ်လဲၤလဲၤ, အဝဲလၢညါပဟဲဃုအီၣ်ဒ့ၣ်ဃုအီၣ်ညၣ် ပဟဲအီၣ်ဟုၣ်တၢ်မ့ၢ် ပကဲဝဲညီ ပဟဲသီသီ ပမူအသးတၢ်မံၤလၢ်တၢ်ဖိညီ ဖဲတၢ်လီၢ်ဝဲနီၤ ပဟဲဟးဖဲ, ဒီးဖဲန့ၣ် ပဟဲဒ့အီၣ်တၢ်ဒီးတၢ်လၢကီးလီၤဝါဒုးကးဝဲရၣ်မး, အါဒီးသုဟးဒ့အီၣ်တၢ်မနုၤလဲၣ်, တဲအီၤဒ့အီၣ်တၢ်ဒီးဝဲန့ၣ် ပှၤအီၣ်ဝဲဧါ ကီးလီၤဝါဒုးအပျံၤဘၣ်ဝဲ ပခါဟးဒ့အီၣ်, ဒီးပဟးဖီၣ်ထိၣ်ဒ့ၣ် ကီးလီၤဝါကွၢ်ဒီးဝဲတဂၤ ကီးလီၤဝါ, တမ့ၢ်ဆိကမိၣ်ဒၣ်တၢ်အိၣ်မူန့ၣ် လီၤနံၤဒိၣ်မး ပဟဲတုၤလၢကီၢ်ဝဲနီၤ ပတထံၣ်ဘူးထံၣ်ဘဲတၢ်အီၣ်တၢ်အီလၢပီပီလီလီဒဲးနီတဘျီဘၣ်အဃိသတးဒီး, အဝဲပဟဲဒီး ပဟးတီပှၤထိၣ်ဒ့ၣ်ထိၣ်တၢ်, ဒီးကိးညါလၢပှၤသူၣ်ဂ့ၤသးပှၢ်လၢဖီခိၣ်ဒီးပှၤတကိးန့ၢ်ဝဲပလံၤနီတဂၤက့ဘၣ်နီၤ, အမ့ၢ်ကိးဒ်ဒီးလီၤကလီၤ အဃိန့ၣ်ဒီး ပအါတက့ၢ်ပတူၢ်ဘၣ်နီၤ အဝဲပတၢ်လဲၤခီဖျိအိၣ်ဝဲဒ်န့ၣ် ခဲပကနုာ်လီၤကွၢ်ကီဒီးတၢ် အဝဲလၢထံကျိနံၤနီၤ ပှၤဟးကွၢ်ကီဒီးတၢ်တၢ်, ကိးမုၢ်နံၤကိးမုၢ်ဟါန့ၣ် အဝဲသ့ၣ်ဟဲကွၢ်တၢ်တနံၤတဘျီတနံၤတဘျီနီၤ, ပှၤဖဲန့ၣ် အါတက့ၢ်တၢ်လီၢ်တီၤအံၤ အါတက့ၢ်ပှၤဟ့ၣ်ဒီးထိၣ်ဖိလံၣ်ဖိဆၣ်မးနီၤ, ဘၣ်ဆၣ်သနာ်က့ ဟီဒုဒီး တနံၤညါမ့ၢ်ထိၣ်ဖိလံၣ်ဖိသ့ၣ်တဖၣ်အိၣ်ဧါတအိၣ်ဧါဒီး တထံၣ်နီတဘ့ၣ်ဒံးဘၣ်နီၤ. ယအဲၣ်ဒိးဒုးပၠးသုနီၤ, ယအဲၣ်ဒိးဒုးပၠးသုထိၣ်ဒ့ၣ်မံၤနီၤ, အဝဲန့ၣ် ထိၣ်ဒ့ၣ်သ့ၣ်တဖၣ်န့ၣ် ပှၤတဘုၣ်နီတဂၤဘၣ်နီၤ. ခီဖျိပှၤတဘုၣ်နီတဂၤဘၣ်န့ၣ် အဝဲသ့ၣ်န့ၣ်အိၣ်ဝဲဒၣ်နီၤဖဲနီၤ, ထိၣ်ဒ့ၣ်သ့ၣ်တဖၣ်န့ၣ် အကဲထိၣ်ဒ့ၣ်မံၤလီၤနီၤ. ပှၤတဘုၣ်အီၤနီတဂၤဘၣ်, ပှၤတကဟုကယာ်အီၤနီတဂၤဘၣ်, ဘၣ်ဆၣ်သနာ်က့ ကလုၢ်အီၣ်သးသမူဒၣ်ပဝဲနီၤနီၤ. ဒီးအဝဲန့ၣ် ဘၣ်တၢ်ကိးလၢထံကျိဝဲအံၤဒ် နကွၢ်ဒ်လီၤဂာ်လၢပီၣ်လဲၣ်ကစီဒီနီၤ, လီၤဂာ်လၢပီၣ်လဲၣ် ဒီး တကပၤဟီန့ၣ် ပက့ၤကွၢ်လၢန့ၣ်တကပၤန့ၣ် ကဲဝဲဒၣ် French ကိးလၢမ့ၢ် Canada လီၤ. ပဝဲန့ၣ် ပှၤလၢ ပှၤ French ဖိသ့ၣ်တဖၣ်အိၣ်ဝဲအါမးနီၤ, တၢ်လီၢ်ကိးလၢ French ကိးလၢ Quebec နီၤ, ပှၤအိၣ်ဝဲအါဂၤန့ၣ် အါတက့ၢ်ပကိးလၢ Quebec, Quebec နီၤ. ဘၣ်ဆၣ်သနာ်က့ဖဲန့ၣ် အဝဲန့ၣ်သ့ၣ်တဖၣ် ပှၤ French ဖိသ့ၣ်တဖၣ်အိၣ်ဝဲဒၣ်လၢတၢ်လီၢ်တီၤန့ၣ်, ဒီးပဝဲပှၤကီၤလၤဝါနီၤ, ကီၤလၤဝါသ့ၣ်တဖၣ်အိၣ်ဝဲဒၣ်လၢတပၤနီၤ, အိးထီၣ်ဝဲထံကျိန့ၣ်အိၣ်ဝဲတခီဝါဝါမးနီၤ. ဒီးပထံၣ်ဘၣ်ဆၣ်ဖိကီၢ်ဖိသ့ၣ်တဖၣ်ဒီး ခဲဒုး ပအဲၣ်ဒိးဒုးပၠးသုကစီဒီ, ဒီး ထီၣ်ဆၣ်ဖိကီၢ်ဖိဒီးပှၤတဘုၣ်ဝဲဘၣ်နီၤ, အဃိန့ၣ်ဒီး အကစၢ်အိၣ်မူဝဲအါမး, ဘၣ်ဆၣ်သနာ်က့ဒီး ခဲအံၤဒ်န့ၣ် လၢတၢ်ဆၢကတီၢ်မ့ၢ်လီၤအဃိတနံၤနံၤဒီး ပကမ့ၢ်ထံၣ်လၢဆၣ်ဖိကီၢ်ဖိသ့ၣ်တဖၣ်ဟဲက့ၤအိၣ်ဖှိၣ်လံဘျီန့ၣ် ပကဒိပၠးသုနီၤ. အဝဲဟီန့ၣ် တၢ်ပနီၣ်ဝဲအခါ ယအဲၣ်ဒိးပၠးသု, သုကထံၣ်တၢ်ပနီၣ်ဝဲအံၤန့ၣ် တဲဝဲဒၣ် တခီပညီန့ၣ် ဟ့ၣ်ဒီးဆၣ်ဖိကီၢ်ဖိဆၣ်တန့ၢ်ဘၣ်နီၤ, ဖဲန့ၣ်ကွဲး Don't feed the birds နီၤ, Don't feed the birds ခီတဘၣ်လုၢ်အီၣ်လုၢ်အီဆၣ်ဖိကီၢ်ဖိဘၣ်နီၤ, အဝဲန့ၣ်ဝဲတဲဝဲဒၣ်, ဒီးလၢအဖီခိၣ်န့ၣ် လၢအဖီခိၣ်န့ၣ် တၢ်ပနီၣ်အသီတခါန့ၣ် တဲဝဲဒၣ် နတဘၣ်မူၤထွံၣ်မူၤထီၣ်လၢတၢ်လီၢ်ဖဲဘၣ်နီၤ, ဒီးပှၤမ့ၢ်ထံၣ်တၢ်မူၤထွံၣ်မူၤထီၣ်လၢတၢ်လီၢ်ဖဲန့ၣ် ဖဲန့ၣ်ထံအီၣ်လီးန့ၣ် အိၣ်ဖျါဝဲတၢ်ဖီလာ်နီၤ, တပီၢ် အဝဲန့ၣ်တပီၢ် dollar, 100 dollar န့ၣ် နကဘၣ်ဟ့ၣ်နီၤ, အဝဲန့ၣ်ထီဘိန့ၣ် တၢ်သိၣ်တၢ်သီသ့ၣ်တဖၣ်န့ၣ် ဘၣ်တၢ်ကျးလီၤအီၤဒ်အံၤလီၤ. ပှၤလၢအမၤထွဲဒီးမၤထွဲလီၤ, ပှၤလၢနမၤထွဲဒီးဘၣ်တၢ်ကမၤလီၤနီၤ, အဝဲန့ၣ်ပလံၤမ့ၢ်ဟဲဒီးဘၣ်တၢ်ကမၤလီၤနီၤ, အဝဲန့ၣ်ပအဲၣ်ဒိးတဲပၠးဒီပုၢ်ဝဲၢ်ခီ တၢ်လီၢ်ဖဲအံၤန့ၣ် ဘၣ်မနုၤအဃိလဲၣ်န့ၣ် ပှၤပာ်ကဲဝဲတၢ်သိၣ်တၢ်သီလၢပှၤကိးဂၤဒဲးန့ၣ် ဘၣ်ပာ်ကဲဝဲတၢ်သိၣ်တၢ်သီဒ်အံၤနီၤ, တဒ်သိးဝဲဒၣ် ကီၢ်ပယီၤဘၣ်နီၤ, အခီပညီန့ၣ် ကီၢ်ပယီၤန့ၣ် နမ့ၢ်တဲလၢ နဖျးဆံးလီၤမဲာ်တခီနာ်က့ ပှၤဖျးဆံးဝဲသ့, ဘၣ်ဆၣ်မ့မ့ၢ်ဖဲအံၤန့ၣ် လ့ၤတက့ၢ် တၢ်တဟ့ၣ်ခွဲးဝဲဒီးတၢ်တဟ့ၣ်ခွဲးဘၣ်လီၤနီၤ. အဝဲပကလဲၤနုာ်လီၤလၢ ကိးလၢပှၤကွၢ်ကီဒီးတၢ်ဆံးလီၤ, ပှၤဟဲတခွဲညၣ် လၢန့ၣ်ဒုးထိၣ်ဒ့ၣ်အိၣ်ရၣ်နၤ တၢ်လီၢ်လီၢ်နီၤ, ထိၣ်ဒ့ၣ်ဒုးဖျါကၠိရၣ်လံ မၤနုၤမၤတသ့ဘၣ်. ပှၤကညီဖိဝဲလီၤအုးသံ ပှၤလီၤအုးသံအါတက့ၢ် ပှၤလီၤအုးသံအါမးမးနီၤ, လၢတၢ်လီၢ်တီၤအံၤ ပကလဲၤ ဟးကွၢ်ကီဒီး ဘျီဒီး ဘၣ်မနုၤအဃိလၢဘၣ်လီၤအုးသံလဲၣ် ပကလဲၤတဲ ပက explain ထံကိးဖိမးနီၤ, explain န့ၣ် ပအဲၣ်ဒိးတဲပၠးတစဲးဖိမးနီၤ, ခီပညီန့ၣ် မ့ၢ်အဝဲအိၣ်ကိးတဘ့ၣ်အိၣ်လၢထံခၢၣ်သး, အိၣ် အိၣ်ထံကသးဒီး ဘၣ်ဆၣ်သနာ်က့ ပဝဲပှၤ လၢတၢ်တပာ်သူၣ်ပာ်သးဖိဒီး ပဟဲတခွဲအီၤမတၤဒုဧါနီၤ, တခွဲလီၤထွံသ့ၣ်နီၤ မ့ၢ်ဂ့ၤ, ဒီးအဝဲကဲထီၣ်သးအါမး ပှၤကညီဖိမ့ၢ်ဂ့ၤ, ကဲဝဲဒၣ်လၢ ပကတဲလၢကီၢ်ဆၢလၢကီၢ် president ပှၤကညီ လၢ ကီၢ်လၤဝါဟးအိၣ်တၢ်လီၢ်မးနီၤ, အဝဲန့ၣ်ဖဲန့ၣ် အိၣ်ဝဲဒၣ်တၢ်လီၢ်တတီၤအံၤနီၤ, ပကိးဝဲဒၣ်လၢ island နီၤ, အဝဲန့ၣ် island နီၤ တပီၢ်ကလီၤ island န့ၣ် ခီန့ၣ် ခီပညီကိးလၢပီၣ်လဲၣ်ကံၢ်သးမးနီၤ, ဘၣ်ဝဲ island ခီပညီန့ၣ် အဝဲန့ၣ် တၢ်လီၢ်တတီၤအံၤန့ၣ် ဘၣ်မနုၤဃိလၢပှၤကညီဖိ ကီၤလၤသူဖိ လီၤအုးသံ လီၤအုးသံအါတလၢဖဲလဲၣ်န့ၣ် ပအဲၣ်ဒိးပျးသုနီၤ, အဝဲထံန့ၣ်ယွၤလီၤအသးဒ်အံၤ ဒီးလဲၤပျးလီၤဒီး ပယိလီၤအုးဖဲတၢ်လီၢ်တတီၤ ဖဲတၢ်လီၢ်တတီၤ အဝဲအံၤနီၤ ဘၣ်နလဲၣ် အဝဲကဲဝဲဒၣ်ထံခၢၣ်သးနီၤ, ကဲခီဖျိလၢကဲထံခၢၣ်သးအဃိသတးဒီး တၢ်လီၢ် အဝဲနီၤ ပတကိးအဖိသ့ၣ်တဖၣ်န့ၣ် ဖဲမဟါကီးဟဲဃုအီၣ်ဒ့ဃုအီၣ်ညၣ်ဒီး လီၤအုးသံဝဲတၢ်လီၢ်တတီၤအံၤ, အဝဲန့ၣ် ပကထံၣ်လီၤလၢအမၤသးဒ်သိးက့န့ၣ်နီၤ, အဝဲ ဒီးနီၢ်ကါချ့တလၢလီၤ ပဒိးန့ၢ်ဝဲညီပှၤကွၢ်ချ့ အဝဲန့ၣ်မၤသးဒ်သိးက့ဒီးထံန့ၣ်လီၤလၢတပၤဒီး မုၢ်ကီးဟဲလီၤလၢဝဲတပၤအဃိသတးန့ၣ် ထံန့ၣ်ဆီၣ်တယံၤဝဲဒၣ်ပှၤကညီမးနီၤ, ထံဆီၣ်ယံၤဝဲပှၤကညီအဃိသတး ပှၤကညီဖိန့ၣ် အါတက့ၢ် ပှၤကညီဖိမ့ၢ်ဂ့ၤ ကီၤလၤသူဖိ ကီၤလၤဝါဖိဒီး လီၤအုးသံတအါတလီၢ်တီၤနီၤ, ဘၣ်နလဲၣ် တုၤလၢလီၤစုလီၤပှဲၤ လီၤယွၤယံၤထီၣ်ဒီး ဟဲက့ၤပိာ်ခိၣ်ကထီၣ်က့ၤထံမးနီၤ, အဝဲန့ၣ် အဝဲလီၤအုးဝဲကဲနီၤ, အဝဲန့ၣ်သုထံၣ်ဘၣ်က့နီၤ, က့လၢယွၤလီၤဝဲဒၣ်ဖဲတၢ်လီၢ်ဖဲ အဝဲအံၤဒီးသုကထံၣ်စ့ၢ်ကီးထိၣ်ဒ့ၣ်နီၤ, ထိၣ်ဒ့ၣ်ဝဲထိၣ်တၤလၢပတဲမုၢ်ဂီၤန့ၣ် ထိၣ်တၤသ့ၣ်တဖၣ်အီၤ အိၣ်ဘျုးဘ့ၣ်ညါဖဲန့ၣ်, ထိၣ်တၤသ့ၣ်တဖၣ်နီၤ, ထိၣ်တၤသ့ၣ်တဖၣ်န့ၣ် အဝဲန့ၣ် အိၣ်မူလၢအဝဲန့ၣ် အဝဲန့ၣ် တၢ်လီၤဆီတခါနီၤ ပှၤသ့ၣ်တဖၣ် တနံၣ်တဘျီန့ၣ် အဝဲဟဲက့ၤအိၣ်က့ၤဖဲလီၤ, အဝဲနံၣ် snow ကလီၤန့ၣ် အဝဲက့ၤလၢအမဲရကၤလီၤ, နံၣ်ဘၣ်ဒီးဟဲက့ၤခိၣ်ခံကဒါဒီးဖဲလီၤ, အဝဲန့ၣ်မ့ၢ်ဒၣ်အဝဲသ့ၣ်အလုၢ်အလၢ်နီၤ, အဝဲန့ၣ်အလုၢ်အလၢ်ဒီးအထူသနူလီၤမးနီၤ. အဝဲန့ၣ် ပှၤနကွၢ် ပှၤဝဲဒီးဖဲန့ၣ် ပထံၣ်ဘၣ်က့ ပှၤဟးဒၢးလိာ်ကွဲ ဘၣ်ဆၣ်သနာ်က့ ပှၤဒၢးချံဒူၣ်န့ၣ် အလီၤအုးအါမး တၢ်ဒုး အဝဲန့ၣ် ပကဟးထီၣ်ကဒါက့ၤလၢ park ဝဲမးနီၤ လၢ အဝဲ Island Park အကိးညါပူၤနီၤ, အဝဲန့ၣ် ဖဲန့ၣ်ကဲဝဲဒၣ် Ottawa ဒီး Ottawa ဒီး Quebec အကီၢ်ဆၢ ပဝဲလၢတိာ်ဖီလာ်ဖဲ အဝဲန့ၣ် တိာ်ဖိဒိၣ်သ့ၣ်တဖၣ်မ့ၢ်ဒၣ်တၢ်ယိယိဖိဒံးလီၤနီၤ, အဝဲလၢပၢ်န့ၣ် Quebec ဒီးလၢတဖးထီလၢ ယဝံ camera ဒ်မဲာ်ချံ လၢတဖးထီလၢနပၢ်န့ၣ်အီၤန့ၣ် Ottawa ဒီးဖဲအံၤဒ်န့ၣ် အဝဲန့ၣ် Ottawa နီၤ က့ၤကဒါလၢပၢ်န့ၣ် Ottawa တဲဝဲဒၣ်နီၤ ခီပညီတၢ်သူၣ်ထီၣ်လၢပၢ်နီၤ, အဝဲန့ၣ်ပအဲၣ်ဒိးတဲပၠးသု ဘၣ်ဆၣ်သနာ်က့ဖဲဒ်န့ၣ် လၢတၢ်ဖီလာ်တထီတကၠီၤန့ၣ် အဝဲန့ၣ် အဝဲပှၤတ့ဝဲ hydro power အိၣ်လၢတၢ်ဖီလာ်နီၤ ဖဲ Ottawa ထံကျိ ဘၣ်ဆၣ်သနာ်က့အဒိ ပလဲၤလီၤတသ့ဘၣ် တၢ်လီၢ်ဖဲန့ၣ် တၢ်တဟ့ၣ်ပှၤခွဲးအါလၢကဆီလၢပကဘၣ်နုာ်လီၤ အဃိဝဲန့ၣ်န့ၣ် ပကက့ၤကဒါက့ၤလၢ Ottawa လီၤနီၤ, ပဝဲဒၣ်န့ၣ် ပကဲပှၤ Ottawa အဃိသတးနီၤ, ပကက့ၤဟးဂီၤသုလၢ ဝ့ၢ်ကိးညါ ဝ့ၢ်ခၢၣ်သးနီၤ. Hello. ပှၤဃ့ၢ်အီၤဖိန့ၣ် ဒိလၢယၤဆိ ယကဲပှၤဃ့ၢ်အီၤဖိ, အဝဲတဒိၣ်လၢကလံဒီး, နမိၢ်, တဒိၣ်လဲၤလိၤလၢဝဲဝံၤ, ဆိယကဲပှၤဃ့ၢ်အီၤဖိ, မုၢ်ကၢတဲဝဲအံၤ ပှၤမ့ၢ်အီၤဃ့ၢ်အီၤဖိ ခဲန့ၣ် ပကက့ၤလၢ Ottawa ဝ့ၢ်ခၢၣ်သးလီၤနီၤ. ခဲမုၢ်ဆ့ၣ်တနံၤ ခဲတဆ့ၣ်တနံၤ ပကဟးဂီၤသုလၢအဝဲ War Museum ဟီၣ်ခိၣ်တၢ်ဒုးခံဘျီတဘျီတၢ်ကွၢ်ကီလီၤ. တဲဘၣ်ခံနီၤ တဲဘၣ်ခံ အဝဲန့ၣ် ဝ့ၢ်ခၢၣ်သးလံနီၤ, ဘူးလၢပကဟဲက့ၤနုာ်လီၤလၢဝ့ၢ်ခၢၣ်သးပူၤလံနီၤ. အခီဝဲန့ၣ် နကွၢ်လံ အဝဲန့ၣ် ကဲဝဲဒၣ်ဝ့ၢ်ခၢၣ်သး ဒီးတၢ်သူၣ်ထီၣ်သ့ၣ်တဖၣ်နီၤ. ဒီးအဝဲန့ၣ်ကဲဝဲဒၣ်လၢ ယအဲၣ်ဒိးသုးဘူးန့ၢ်သုဘၣ်ဆၣ်ကဆီဒီဘၣ် camera ဒီး ထုးတ zoom တန့ၢ်ဘၣ်. အဝဲန့ၣ် တၢ်ကွၢ်ကီ ဟီၣ်ခိၣ်ဒီဖျၢၣ်တၢ်ကွၢ်ကီအဝဲ တၢ်ဒုးခံဘျီတဘျီ ကယဲၢ်မ့ၢ်ကီၢ်လၢအဒုးတ့ၢ်လံအသးသ့ၣ်တဖၣ်န့ၣ် အိၣ်ဒီးတၢ်ပနီၣ်ဖဲတဘ့ၣ်တဘ့ၣ် နီၣ်တယၢ်တဘ့ၣ်တဘ့ၣ်တဘ့ၣ်နီၤ. ခီပညီတၢ်အဝဲသ့ၣ်ကျိချံပှၤသၣ်ကျိသ့ၣ်တဖၣ်အိၣ်ဖဲန့ၣ် နီၣ်တယၢ်န့ၣ် 10 province and three territory. အဝဲအံၤပကက့ၤကဒါက့ၤလၢဝ့ၢ်ခၢၣ်သးနီၤ. ဝ့ၢ်ခၢၣ်သးအဝဲန့ၣ်တၢ်ပနီၣ်နီၤ, တၢ်ဂီၤတၢ်ဖီၣ်သ့ၣ်တဖၣ်န့ၣ် မ့ၢ်စ့ၢ်ကီးဝဲတၢ်လၢအမၤတၢ်တ့ၢ်နီၤ, အမၤတၢ်တ့ၢ်လၢအအိၣ်ကဲဝဲတၢ်ပနီၣ်တခါလၢတၢ်မ့ၢ် ခီပညီတၢ်အုၣ်သးအိၣ်ပာ်စၢၤမးနီၤ. တၢ်အုၣ်သးပှၤကညီလၢအကဲဝဲမၤထူရၤသ့ၣ်တဖၣ် တၢ်အုၣ်သးသ့ၣ်တဖၣ်န့ၣ် အဝဲအိၣ်ကတီၤဃာ်သးဒ်လီၤ. အဝဲန့ၣ်သုကွၢ်ကၠိကဖျါလီၤ. အဝဲန့ၣ် Parliament ကွၢ်ကၠိဖျါလၢ Parliament နီၤ, ဘျီၣ်ဒိၣ်ဘျီၣ်ဒိၣ်, ဟံၣ်ဝါ ဟံၣ်လါနီၤ, မ့ၢ်လၢပအိၣ်ကိးလၢဟံၣ်လါ, တၢ်ပယီၤအီၤဒ်တ့ဝဲဒၣ်ဟံၣ်လါဒီး အဝဲတၢ်သူၣ်ထီၣ်သ့ၣ်တဖၣ်နီၤ, ဒီပုၢ်ဒီဝဲၢ်သ့ၣ်တဖၣ် တၢ်သူၣ်ထီၣ်လၢအအိၣ်ဝဲဒၣ်လၢဝ့ၢ်ခၢၣ်သး အဝဲ တၢ်လၢတၢ်လီၢ်တတီၤအံၤန့ၣ် ဖဲန့ၣ် ကဲဒၣ်ဘျီၣ်ဒိၣ်ဒီးနီၢ်ပၤမုၣ်သ့ၣ်တဖၣ်မ့ၢ်ဟဲန့ၣ် အဝဲက့ၤဟဲအိၣ်တၢ်လီၢ်ဖဲနီၤ. ဘၣ်တၢ် အဝဲန့ၣ် တၢ်ဘံၣ်တၢ်ဘၢအိၣ်ခဲလၢာ် တၢ်ဖျၢၣ် တၢ်သူၣ်ထီၣ်ဒိၣ်အံၤအပူၤန့ၣ် တၢ်ဘံၣ်တၢ်ဘၢအိၣ်ဝဲခဲလၢာ်လီၤ. အိၣ်ဃုာ်ဒီးပှၤခိၣ်ပှၤနၢ်သ့ၣ်တဖၣ် ဘၣ်ထီၣ်တၢ်အိၣ်ဖှိၣ်ဖဲဖဲလီၤ. အဃိန့ၣ်ဒီး ပအဲၣ်ဒိးဒုး ပအဲၣ်ဒိးလဲၤပျးသုလၢအကိညါပူၤကစီဒီ ဘၣ်ဆၣ်န့ၣ် ပလဲၤတသ့ဘၣ် တၢ်ဆိကမိၣ်မ့ၢ်တကမၣ်နီၤ. ဘၣ်မနုၤအဃိလဲၣ်န့ၣ် တနံၤခဲအံၤန့ၣ်န့ၣ် တၢ်တဲအိးထီၣ်ဝဲဘၣ်အဃိသတးဒီးနီၤ, မ့မ့ၢ်လၢညါန့ၣ် ပဟဲစၢ်ကွၢ်ဝဲဒၣ် ပဟးကွၢ်ဝဲ ဒိၣ်နီၢ်အဲၣ် တၢ်သူၣ်ထီၣ်လၢသုကထံၣ်ဘၣ်နီၤ, အဝဲအံၤတၢ်သူၣ်ထီၣ်စးထီၣ်လၢဒိးန့ၢ်သုလၢခီၣ်ထံး, ထီၣ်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  သနာ်က့နီၤ ယအဲၣ်ဒိးတဲပၠးဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် သနာ်က့ သုကထံၣ်တၢ်သ့ၣ်တဖၣ်ဒ်လဲၣ်လၢသုဂီၢ်ဒီးကကဲထီၣ်တၢ်လီၤပျံၤမးနီၤ. ဘၣ်ဆၣ်ဒၢးသ့ၣ်တဖၣ်အံၤန့ၣ် ဘၣ်တၢ်တ့ဃာ်ဝဲန့ၣ် ဘၣ်အိၣ်ဝဲဒၣ် အိၣ်ဒီးအသးသမူဒီးအိၣ်စ့ၢ်ကီးဒီး တၢ်အုၣ်ခီၣ်ပာ်သးနီၤ. ဒၢးသ့ၣ်တဖၣ်အံၤ အိၣ်ဝဲတၢ်အုၣ်ခီၣ်ပာ်သး ခီပညီအနံၣ် 100 200 အဝဲန့ၣ် မ့ၢ်လီၤပှီၤဘၣ်ဖုးန့ၣ် ခီမ့ၢ် ခီပညီမုၢ်ကျိၤဝဲၤကွာ်လၢဟဲသူၣ်ထီၣ်ဝဲဒၣ်တၢ်သူၣ်ထီၣ်တဖုအံၤန့ၣ် ကဘၣ်ဟ့ၣ်က့ၤဝဲဒၣ်အလုၢ်အပှ့ၤခဲလၢာ်နီၤ. အဝဲသ့ၣ်ဘၣ်အုၣ်က့ၤခီၣ်က့ၤ ဘၣ်အုၣ်ပာ်သးတဝဲဒၣ်ဝဲနီၤ. ဒီးအဝဲအံၤန့ၣ် ခီပညီတၢ်အဝဲသ့ၣ်န့ၣ် ကဘၣ်အုၣ်အသးလီၤတံၢ်လီၤဆဲး မတဂၤမး တဲလၢအဂ့ၢ်တသ့ဘၣ်နီၤ. ခီပညီန့ၣ် ကဘၣ်တီၢ်သူၣ်ပာ်သးဝဲခဲလၢာ်ခဲဆ့ ဒီးအဝဲန့ၣ် အဝဲန့ၣ်မ့ၢ်ဒၣ် company သ့ၣ်တဖၣ်လၢ သူၣ်ထီၣ်ဝဲန့ၣ် ကဘၣ်ဟံးမူဒါခဲလၢာ်ခဲဆ့နီၤ. အဝဲန့ၣ် ပဒိတၢ်သူၣ်ထီၣ်ဒီးဟီၣ်ခိၣ်ဟူးထဲလဲၣ်ထဲလဲၣ် ဘၣ်ဆၣ်သနာ်က့ တပီၢ်လီၤပှီၤဘၣ်နီၤ. Company ဒီးဟီၣ်ခိၣ်ဟူး ဘၣ်ဆၣ်သနာ်က့ တၢ်သူၣ်ထီၣ်ဝဲ အတၢ်လီၤပှီၤနီတဘျီဘၣ်. ဒီးဘၣ်နၤလဲၣ် တၢ်အုၣ်က့ၤခီၣ်က့ၤဝဲဒၣ် နမ့ၢ်က့ၤကွၢ်န့ၣ် ပှၤတ့ကလီကလးလီၤနီၤ. မ့ၢ်က့ၤကွၢ်စ့ၢ် ပမ့ၢ်ကွၢ်လၢပအိၣ်ဒူပသဝီသ့ၣ်တဖၣ်န့ၣ် ပှၤပတ့ပသ့ၣ်ပဘံပသ့ၣ်တဆှါန့ၣ် မ့ၢ်တၢ်မ့ၢ်ဟူးထီၣ်လီၤပှီၤဒီး ဝဲတၢ်မၤဝဲတၢ်ကါတၢ်ဟူးယီၤယုၢ်ယီၤယုၢ် လီၤပှီၤတန့ၢ်ဘၣ်နီၤ. အဝဲအံၤပအိၣ်ခိးနီၤ အဝဲန့ၣ်သုကထံၣ်ဝဲဒၣ် တနၣ်အနၣ်ရံၣ် 10 တုၤလၢ 5 နၣ်ရံၣ်ဟါခီန့ၣ် လ့ၤတက့ၢ် တၢ်တဘၣ်ထၢလၢစုထွဲတပၤနီတဘျီဘၣ်န့ၣ် အဝဲသ့ၣ်ဟ့ၣ်ဃာ်ဝဲဒၣ်တၢ်ပနီၣ်ကဲနီၤ. ပှၤလၢအထၢတဂၤ ပှၤလၢအလဲၤနုာ်လၢကျဲဝဲတပူၤန့ၣ် အဝဲန့ၣ်ပှဲၤပီၢ်လဲၣ်ဒီး ဒ်သိးတၢ်သိၣ်တၢ်သီအသိးန့ၣ် ဘၣ်ဟ့ၣ်ဝဲလီၤနီၤ. ပှၤ music ဖးဒိၣ်ဖျၢၣ် အဝဲလွဲၢ်ဆီတလဲသရၣ်တၢ်ကိးမးမးလီၤနီၤ. အဝဲတုၤဝဲဒၣ်လၢဝ့ၢ်ခၢၣ်သးလံ အဝဲန့ၣ် parliament အဝဲတၢ်ထီဘိလၢညါအပူၤကွံာ် ပှၤဟဲခးသံပှၤကညီဖဲတၢ်သူၣ်ထီၣ်ဘျၢခီၣ်ထံး အဝဲတနံၣ်တဘျီပှၤမၤဝဲဒၣ်တၢ်တလဲၣ် တၢ်မုၢ်နံၤဒိၣ်မုၢ်သီဒိၣ်န့ၣ် အဝဲဟဲအိၣ်ခိးတၢ်ဖဲန့ၣ် အဘျီဒီးပှၤခးသံဝဲဖဲတၢ်မဲာ်ညါဖဲ တဲတၢ်ခါတဘၣ်ဖၠးဝံၤလီၤ. အဝဲ hotel လၢပှၤဟီၣ်ခိၣ်ဒီဖျၢၣ်နီၤ, ခီပညီ hotel ဒုးပှၤဟဲမံဝဲတမ့ၢ်ပှၤ, ပှၤဒ်ပလဲၤမံကန့ၢ်ယၤသ့ၣ်ညါဘၣ် ဘၣ်ဆၣ်နာ်က့ ပလဲၤမံဘၣ်နီတဘျီဘၣ်. တနၤမ့ၢ်တဲတဲတဲဒီးလီၤ သးကညီၤဒိၣ်မး ကစၢ်တၢ်အိၣ်မူဟဲတုၤလၢကီၢ်လဲၤထီၣ်လဲၤထီၣ် ဘၣ်ဆၣ်နာ်က့ အဲၣ်ဒိးလဲၤဟးပၠးသုလၢတၢ်ကိးပူၤဟးတသ့ဘၣ်နီၤ, ခီပညီဖဲတၢ်ဖးမုၢ်ဖးခ့တအိၣ်ဘၣ်အဃိသတး လဲၤတသ့ဘၣ်နီၤ. ဘၣ်တၢ်တရံးအီၣ်ဝီက့ၤစ့ၢ်ကီးလီၤနီၤ. ဒီးပကက့ၤလီၤ, တဲဘၣ်သုလၢပကက့ၤလီၤ. ဒိၣ်လီၤလံ. ယဒိဒီးဖျါနၤ, စူဒိၣ်ဒီးဝဲ, စူဒိၣ်ဒီးဝဲလံခွဲ, တဲတဲ ယလဲၤက့ၤတသ့က့ၤ က့ၤတဘၣ်ကွၢ်ဒီးကၢ်ခံပူၤကလီၤနီၤ, အဝဲခိးမ့ၢ်ဝံၤ ဘၣ်ဆၣ်နာ်က့ ဘျီဒီးပကလဲၤလံနီၤ, ပက့ၤကဒါက့ၤလံ, ဒီးအဝဲဒ်အကဲဝ့ၢ်ခၢၣ်သးနီၤ, ကဲဝ့ၢ်ခၢၣ်သးတိၢ်ဖံလၢ်နီၤ. ကဲဝ့ၢ်ခၢၣ်သးအဃိသတးဒီး အဝဲန့ၣ်ဖဲန့ၣ် အါတက့ၢ် လၢအပူၤကွံာ်ပဟဲတုၤန့ၣ် တၢ်သ့ၣ်တဖၣ်အံၤဒီး ပှၤဆ့ခဲန့ၣ် အတၢ်ဆၢကတီၢ်ခဲအံၤအဂီၢ်မုာ်အါမး, ဘၣ်ဆၣ်နာ်က့ခဲအံၤဒီး ဘၣ်လၢ COVID ဆၢကတီၢ်ဒီး ပတထံၣ်လၢတၢ်အါလၢကဲၣ်ဆိးလၢၤဘၣ်. ပကလဲၤနုာ်လီၤဒီး ဆိက့ၤကဒါက့ၤဒီးလၢ US Embassy အိၣ်တၢ်လီၢ်နီၤ, US Embassy အိၣ်တၢ်လီၢ် ဝဲအံၤဝ့ၢ်ခၢၣ်သးလီၤနီၤ, ပအဲၣ်ဒိးပျးသုလၢဝ့ၢ်ခၢၣ်သးလီၤ, ဒီးတၢ်ဒုးဖးထီကံလဲလဲလီၤ. အဝဲန့ၣ် ပက့ၤနုာ်လီၤကဒါ Sunset အဝဲကျဲ, US Embassy န့ၣ် အိၣ်ဝဲဖဲတၢ်မဲာ်ညါဖဲနီၤ, တၢ်တဖျၢၣ်ဃီအံၤနီၤ, အဝဲန့ၣ် US Embassy နီၤ, အဝဲန့ၣ် ပှၤအိၣ်ခိးဝဲရၤမး မ့ၢ်ဆါခီမတၤခီန့ၣ်, အဃိန့ၣ် အဝဲန့ၣ်ပဘၣ်မ့ၢ် အဝဲန့ၣ် ဖဲအိၣ်တၢ်လီၢ်ဖဲန့ၣ်နီၤ, US Embassy ဒီးပကနုာ်လီၤကဒါက့ၤလၢ ပှၤဟဲဆါပှ့ၤအီၣ်တၢ်တၢ်လီၢ်ဒီး ပပျးသုလၢပကဟဲကီၢ်လဲၣ် အဝဲ တၢ်ကတ့ၢ်လံ ပှၤထံပှၤကီၢ်န့ၣ် တၢ်ပှၤထံဂ့ၤ ပှၤထံဘၣ်ပှ့ၤ ပှၤကီၢ်ဂ့ၤ ကီၢ်ဘၣ်ပှ့ၤ, အဃိန့ၣ် ကတီၤထီၣ်က့ၤပကီၢ်သူလ့ၤဒီး ပှၤသိးအီၣ်မ့ၤပအီၣ်မ့ၤ ဘၣ်ဆၣ်နာ်က့ကွၢ်လၢအံၤ ဒီပုၢ်ဒီဝဲၢ်သ့ၣ် သုတဘၣ်ဆိကမိၣ်လၢ ပှၤဟဲဖးကါ တၢ်သ့ၣ်တဖၣ် သုတဘၣ်ဆိကမိၣ်လၢကဖးကလီဘၣ်ဝဲတဂ့ၤ. အဝဲန့ၣ်မ့ၢ်ဒၣ်တၢ်ဖးကါ တၢ်ဟဲပာ်လီၤကါဖဲန့ၣ် မ့ၢ်ဝဲဒၣ် အခီပညီ ကဲထီၣ်ဝဲဒၣ်အခီပညီ နဘၣ်ဟ့ၣ်အလုၢ်အပှ့ၤခဲလၢာ်လီၤနီၤ. အဝဲန့ၣ် restaurant တၢ်သ့ၣ်တဖၣ်န့ၣ် တၢ်သိၣ်တၢ်သီသ့ၣ်တဖၣ်န့ၣ် အဝဲကဲဝဲတၢ်အီၣ်တၢ်အီလီၢ်လီၤနီၤ. အဝဲဝ့ၢ်ခၢၣ်သးနီၤ, မ့ၢ်လၢယိၤကီၢ်ကိးလၢကါစီၤ ကဲသိးကါစီၤ အဝဲ Saturday market န့ၣ် အဝဲ တၢ်မ့ၢ်အီၤတဲ သုထံၣ်ဘၣ်ခဲန့ၣ် အတဒ်သိးလၢညါဘၣ်, မ့မ့ၢ်လၢညါန့ၣ် နကနီၣ်ဃီၤကါန့ၣ်မးတၢ်လီၢ်တဃိလၢၤဘၣ်. အခဲန့ၣ် ဃးဃ့ၢ်ဒံး နံၣ်ညါကိးညါလၢ COVID ဒိၣ်မးစၢၤပှၤ ပဟးဘၣ်လိၤလီၤလးလံ. ဒီးလၢနဂၤဒံး Okay, bye bye, okay. အဃိန့ၣ်ပ အဝဲန့ၣ်လီၤပျံၤလီၤဖုးဒိၣ်မး ပှၤကညီဖိသ့ၣ်တဖၣ်အံၤ, ပှၤကညီဖိဒီး မ့ၢ်ကဲတၢ်ကတၢၢ်တၢ်ဆူမဲာ်မးနီၤ ပှၤဟီၣ်ခိၣ်ဖိ, မ့မ့ၢ်ခဲဒ် သုဘၣ်သုမ့ၢ်ထံၣ်အီၤလၢ ပှၤဆါထံဖုနါဒံးပသံးလံနီၤ အဝဲန့ၣ် ကအိၣ် market ပှၤထူလံၤဖိအဝဲန့ၣ် နမ့ၢ်ထံၣ်တၢ်သ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် ခဲန့ၣ် နမ့ၢ်တုၤလၢဝ့ၢ်ပူၤန့ၣ်ဧါ အဝဲကဲသးလၢနကဘၣ်ပာ်လုၢ်ပာ်ပှ့ၤပှၤသးသမူလီၤ နကါအိၣ်န့ၣ် ပှၤဆိကမိၣ်ဒိၣ်လၢနၤဘၣ် နတဲကမၣ်နလဲၤလီၢ်ဃိာ်ဖိ အဝဲပကခီတဲာ်ဒီး Don Jose က့ၤထီၣ်က့ၤလၢ Don Jose ဘျီဒီး ပကလဲၤဝဲဒၣ်ဆိ ဖဲန့ၣ် ဖဲန့ၣ် ဖဲဖဲန့ၣ် ဘၣ်ယၤ အဝဲဒၣ်တၢ်လီၢ်ဖဲတီၤအိၣ်ဒၣ်ဒီး ပကသဒီစါမးနီၤ မ့မ့ၢ်လၢပအိၣ်လၢပကိးလၢသဒီစါ ပဒိၣ်ကွၢ်ထွဲဂီၢ်က့ၤလီၤ ဒီးလၢပအိၣ်ပဒိၣ်တကွၢ်ထွဲဒီး ကိးလၢသဒီစါ ဘၣ်ဆၣ်ဖဲသဒီစါန့ၣ် အဝဲပှ့ၤအလုၢ်အပှ့ၤအိၣ်န့ၣ်ဒံး ကီၢ်ပယီၤသဒီစါစဲးဖိ သနာ်က့အဝဲသ့ၣ်န့ၣ် ဖဲပယီၤန့ၣ်သံကဲနီၤ ပကလဲၤကွၢ်ကီဒီး ပကလဲၤကွၢ်ကီဒီးအဝဲသ့ၣ် အဝဲသ့ၣ်အတၢ်အိၣ်မူ တမ့ၢ်လၢပတဲလၢပထံၣ်ဆံးအဝဲသ့ၣ်ဘၣ်မး ခီပညီဒီး ပအဲၣ်ဒိးပျး မ့ၢ်ဝဲ ခီပညီအဝဲသ့ၣ်န့ၣ် တမ့ၢ်လၢပဒိၣ်အဟံၣ်တအိၣ်ဃီတအိၣ်ဘၣ်. အဝဲန့ၣ် ဖဲန့ၣ်န့ၣ် အဝဲသ့ၣ်အိၣ်ဃာ်ဝဲနီၤ ဖဲနီတယၢ်ဆီလီၤ အဝဲန့ၣ် အဝဲကဲဝဲဒၣ် ပဒိၣ်အတၢ်အံးထွဲကွၢ်ထွဲနီၤ တၢ်သူၣ်ထီၣ်ဝဲနီၤ. အဝဲန့ၣ် ပဒိၣ်တၢ်သူၣ်ထီၣ်ဝဲကွၢ်ထီၣ်ကွၢ် ပလံၤ အဃိန့ၣ် ပဒိၣ်ကွၢ်ထွဲဝဲသ့ၣ်နီၤ. အဝဲန့ၣ်ပလံၤနီၤ ပလံၤကါ ပလံၤအဝဲန့ၣ် ပထံပကီၢ် အဝဲန့ၣ် မ့မ့ၢ်လၢတၢ်ဆၢကတီၢ်ဖဲန့ၣ် အဝဲန့ၣ် နမ့ၢ်ထံၣ်ဝဲဒၣ်ဖဲတၢ်ဒိၣ်န့ၣ် နကိးလီၤ နဆီၣ်လီၤ 911 န့ၣ် မ့မ့ၢ်လၢကီၢ်ပယီၤန့ၣ် ကိးလၢ 119 နီၤ. မ့မ့ၢ်ဖဲန့ၣ် ဆီၣ်လၢ 911 နီၤ. မၤနီၣ်ဃာ် အဝဲလီၤဆီလိာ်သးခံဖျၢၣ်သၢဖျၢၣ်နီၤ. 911 ဒီး 119 နီၤ. အဝဲအံၤ ဒီပုၢ်ဒီဝဲၢ် ယအဲၣ်ဒိးပၠးသု ကီၢ်ဂၤတၢ်သူၣ်ထီၣ်နီၤ. အဝဲန့ၣ် ကီၢ်ဂၤတၢ်သူၣ်ထီၣ်န့ၣ် အဝဲမၤသးဒ်အံၤနီၤ. ကီၢ်ဂၤတၢ်သူၣ်ထီၣ်နီၤ. အဝဲန့ၣ် ပဝဲန့ၣ် ပတၢ်သ့ၣ်တဖၣ်ဒီး လၢသုဂီၢ်ဒီး တမ့ၢ်တၢ်ထူးတၢ်ဆန်းဘၣ်. တနီၤဝဲန့ၣ် တမ့ၢ်တၢ်ထူးတၢ်ဆန်းဘၣ်. သနာ်က့ဒီး တၢ်လၢသုတထံၣ်ဘၣ်န့ၣ် ကအိၣ်ဝဲမး. ပအဲၣ်ဒိးပၠးသုတၢ်လၢသုတထံၣ်ဘူးဘၣ်သ့ၣ်တဖၣ်လီၤ. တၢ်လၢသုထံၣ်ဘူးသ့ၣ်တဖၣ်ဒီး ဒီးသးပ့ၤနီၣ်ကွံာ် သးပ့ၤနီၣ်လဲၤကပၤကွံာ်အီၤ. ဘၣ်ဆၣ်သနာ်က့ တၢ်လၢပအဲၣ်ဒိးပၠးသုအီၤန့ၣ်မ့ၢ်ဒၣ် တၢ်လၢသုတလဲၤခီဖျိဘၣ်ဘၣ် သုတထံၣ်ဘၣ်ဘၣ်သ့ၣ်တဖၣ်နီၤ. တနီၤအကျါန့ၣ် လီၤဂာ်ဒီးအသးဒီးယိၤကီၢ်ဂီၤ ဒီးကီၢ်ပယီၤကီၢ်ကၠီၣ်တဲၣ်နီၤ. အဃိန့ၣ် အဝဲတၢ်သူၣ်ထီၣ်နီၤ ပကလဲၤနုာ်လီၤဒီးအသီတတီၤလၢပဝဲ ဒီပုၢ်ဝဲၢ်ဖိသ့ၣ်တဖၣ်လၢအတၢ်လဲၤခီဖျိလၢအဟံၣ်ဒိၣ်ဃီဒိၣ်ဘၣ်သ့ၣ်တဖၣ်နီၤ. အဝဲန့ၣ် ပဒိၣ်ကွၢ်ထွဲအီၤနီၤ. အဝဲန့ၣ်မ့ၢ်ဒၣ်ပှၤထူလံၤဖိတၢ်အိၣ်တၢ်ဆိးလီၤ. ပှၤထူလံၤဖိတၢ်အိၣ်တၢ်ဆိးလီၤ. ဒီးပှၤထူလံၤဖိသ့ၣ်တဖၣ်န့ၣ် အဝဲကဲဝဲဒၣ် ဒီးဖျါလံ ပှၤထူလံၤဖိသ့ၣ်တဖၣ်န့ၣ် အဝဲဖံးဘီၣ်အိၣ်ညါဘီၣ်အိၣ်နီၤ. ဘၣ်ဆၣ်သနာ်က့ ဒိၣ်ပိာ်မုၣ်ဃံဃံလၤလၤအိၣ်ကဆီဒီး ဒီးတနီၤဒုဒီးတဃံတလၤဘၣ်ကအိၣ်ဝဲသ့နီၤ. ဘၣ်ဆၣ်သနာ်က့ အဝဲသ့ၣ်တဖၣ်အံၤ ဘၣ်ကွၢ်ဆၢၣ်မဲာ်ဒီး ပဒိၣ်န့ၣ် အံးထွဲကွၢ်ထွဲအဝဲသ့ၣ်လီၤတံၢ်လီၤထီၣ်ဘးလီၤ. အဃိန့ၣ်ဒီး ပက ပမၤမနုၤမးတသ့ဘၣ်နီၤ အဝဲသ့ၣ် န့ၣ်အဲၣ်ဒိးပၠးသုကဲနီၤ. အဃိန့ၣ် ပကကွၢ်ကီဒီးနီၤ ပကကွၢ် အဝဲန့ၣ် က့ၤဆိကမိၣ်စ့ၢ်ကီး ဒီး ဟံၣ်ဖိဃီဖိတၢ်အိၣ်မူ အဝဲ ပဘၣ်လဲၤ အဝဲသ့ၣ်ဘၣ်လဲၤခီဖျိသူၣ်ဖှံသးညီဝဲကသ့ လၢအဂီၢ်ဒီး သူၣ်ဖှံသးညီသ့ၣ် ပဒိၣ်မၤစၢၤအီၤလီၤမးနီၤ. ပဒိၣ်ဖဲအီၤန့ၣ် အဝဲသ့ၣ်န့ၣ် လၢအပူၤကွံာ်န့ၣ် တလါန့ၣ် ပှၤဟ့ၣ်အီၤယဲၢ်ပီၢ်နီၤ. တလါန့ၣ်ယဲၢ်ပီၢ် ပဒိၣ်ဟ့ၣ်မၤစၢၤအဝဲသ့ၣ်နီၤနီၤ. ဒီးပကက့ၤလီၤ ပဟဲကထီၣ်ဒီးလၢဝ့ၢ်ပူၤလံ. ဘၣ်.